Hello ကိးဂၤဒဲးနီၤ, မ့ၢ်ယတၢ်ကပီၤ ကစဲး ယမၤကပီၤထီၣ်စဲး. Okay, nice. ယမၤကပီၤထီၣ်ခဲအံၤစဲးနီၤ. Okay, ယဆိ live လံ အံသၣ်ပီၤတခံ. ကဲ hello ကိးဒံနီၢ်ဂၤဒဲး, ယမံပၢၢ်ထီၣ်လံအဃိန့ၣ် ယမဲာ်ချံလိာ်လံလိာ်လံ. ဘၣ်လၢဘၣ်ဘၣ်မံဆၢထီၣ်န့ၣ် ဂဲၤထဲမၤ live နီၤ. Okay, hello ကိးဂၤဒဲး ဒီပုၢ်ဝဲၢ်သ့ၣ်, hello ဒီပုၢ်ဝဲၢ်လၢကွၢ်လၢ YouTube သ့ၣ်, hello ဒီပုၢ်ဝဲၢ်လၢအဝဲန့ၣ် Facebook သ့ၣ်တဖၣ်နီၤ. တနံၤညါအံၤန့ၣ် လါ July 28 သီလံနီၤ, ပှၤကဒံကဒါကဒံကဒါန့ၣ် summer ကလၢာ်လီၤနီၤ. အိၣ်လၢအဝဲန့ၣ် Minnesota ဝဲန့ၣ် ခံတကံၢ်ဒီးသပှၢ်တၢၢ်လီၤနီၤ. ဘၣ်မနုၤဃိလဲၣ်, မ့ၢ်ဘၣ်လၢအဝဲန့ၣ် တၢ်ဂၢၢ်ခါန့ၣ် လီၤဂာ်လၢအယံာ်ညါနီၤ. မ့ၢ်တုၤလၢ summer အီၤန့ၣ် ချ့ညါနီၤ. တနွံတနွံန့ၣ် မ့ၢ်ယမၤတၢ်မၤတချုးဒံး နီတမံၤဘၣ်နီၤ, လါလၢာ်ဝဲဒၣ်တဘ့ၣ်တဘ့ၣ်လံနီၤ. ကဲ တဟါညါအံၤဒုး တၢ်ကစီၣ်ဒ်န့ၣ်နီၤ, ကတဲပၠးဝဲဒၣ်သုတၢ်ဂ့ၢ်တၢ်ကျိၤတၢ်မၤသးသ့ၣ်တဖၣ်ဒ်အိၣ်ဝဲဒၣ်အကလုာ်ကလုာ်လီၤ. ကစးထီၣ်လၢဖဲလဲၣ်ခါလဲၣ်န့ၣ်နီၤ, ကွၢ်ဝဲဒၣ်ထံးနီၤ. ချံၣ်နီၤ, ယကပာ်လီၤတၢ်တမံၤလၢယခီၣ်ဒ့ဖီခိၣ်န့ၣ် လဲၤဟါလၢအဝဲန့ၣ် Norway စီၤပၤနီၢ်မး ကဖးဂ့ၢ်ကျိၤဒီးဟဲက့ၤတုၤအီၤန့ၣ် တဖးလဲၣ်နီၤ, လဲၤခါအီၤဒ်န့ၣ် ပှၢ်နီၤ, ကပှ့ၤလံာ်ကပှ့ၤလဲၢ် ကဖးလဲၢ်လဲၢ်လီၤနီၤ. ကဲ ဒီပုၢ်ဝဲၢ်သ့ၣ် တနံၤညါအံၤဒ်န့ၣ်နီၤ, တၢ်မၤသးန့ၣ် အိၣ်ဝဲဒၣ်ဒီဒူၣ်ဒီထၢမးနီၤ. အဃိန့ၣ် ကဲ ပအိၣ်ခိးဝဲဒၣ်ဒီပုၢ်ဝဲၢ်ဟဲထီၣ်ဆၢကတီၢ်န့ၣ်နီၤ, ယကအီလီၤဝဲဒၣ်ထံတစဲး ဒ်သိးယကန့ၢ်ဘၣ်တၢ်ကူၣ်သ့အါထီၣ် အတဲကြီန့ၣ်သုတၢ် Hello Dawa Sky. ဘၣ်မနုၤယအီထံလဲၣ်နသ့ၣ်ညါ, ယမ့ၢ်အီဝဲန့ၣ် သးဃ့ထံသပှၢ်တၢၢ်လီၤနီၤ. ယလဲၤအီဟးတၢ်အီၣ်မုၢ်ကဒဲသကိးန့ၣ်န့ၣ် ယအီဒီးဝဲတခွးအဃိသတးန့ၣ်နီၤ. ကဲ ဒီပုၢ်ဝဲၢ်သ့ၣ်နီၤ, ကဲ ဖဲလၢပအိၣ်ခိးလၢအဝဲန့ၣ် ပှၤဟဲထီၣ်ဒံးဆၢကတီၢ်န့ၣ်နီၤ, အဝဲန့ၣ် ပကကတိၤဟ့ၣ်ဂံၢ်ဟ့ၣ်ဘါလိာ်သးစဲးနီၤ ဒီပုၢ်ဝဲၢ်နီၤ. နကျိၣ်နစ့အိၣ်ထဲလဲၣ်ထဲလဲၣ်ဂ့ၤသ့ၣ်န့ၣ်နီၤ, တနံၤန့ၣ် နအီတၢ်နုာ်ဒၣ်တစဲးလီၤ, မ့ၢ်ဧါ. နအီတၢ်န့ၢ်ဒၣ်အါကတၢၢ်န့ၣ် ဂီၤတၢ်အီၣ်မုၢ်ဆါခီတၢ်အီၣ်ဒီးဟါတၢ်အီၣ်လီၤ မ့ၢ်ဧါ. နဟံၣ်ဒိၣ်ထဲလဲၣ်ထဲလဲၣ်နာ်က့သ့ၣ်န့ၣ်နီၤ, နမံသ့ဒၣ်လီၤလီၢ်မံတဖျၢၣ်လီၤ. တမ့ၢ်လၢနကပၢၤလီၤနသးလၢဟံၣ်ဒီတဖျၢၣ်ဘၣ် မ့ၢ်ဧါနီၤ. အဃိသတးန့ၣ် နမ့ၢ်ဒိၣ်တၢ်ဂ့ၤထဲလဲၣ်ထဲလဲၣ်နာ်က့သ့ၣ် မုၢ်တနံၤန့ၣ်နီၤ, နဖံသွံၣ်ညၣ်သွံၣ်ထီၣ်လီၤကိးဂၤဒဲးလီၤနီၤ. မုၢ်တနံၤန့ၣ် ပသးပှၢ်ထီၣ်ကိးဂၤဒဲးလီၤ. တဘျီတခီၣ်န့ၣ် ပမ့ၢ်အိၣ်န့ၣ် ပကအီဘၣ်လၢ အ့ ပှၤသးပှၢ် ပှၤသးပှၢ် လီၤဂာ်လၢပသးတပှၢ်ထီၣ်လၢၤဘၣ်နီၤ. မုၢ်တနံၤန့ၣ်နီၤ ပကစၢ်နာ်က့သ့ၣ် ပသးကပှၢ်ထီၣ်လီၤနီၤ. အဃိန့ၣ် ဒ်န့ၣ်အသိးနီၤ နသ့ၣ်ညါပှၤဆံးအါဆံးအါလဲၣ်နာ်က့သ့ၣ်န့ၣ်နီၤ ပှၤလၢအကဲနသကိးတံၢ်နီၢ်နာ်က့ ကအိၣ်စှၤဂၤလီၤနီၤ. ဒီးနကါသ့ၣ်မ့ၢ်ဂ့ၤနီၤ နတၢ်ထူးတၢ်တီၤသ့ၣ်မ့ၢ်ဂ့ၤ အိၣ်ထဲလဲၣ်ထဲလဲၣ်န့ၣ်နီၤ နဆီတလဲအီၤဒီး နတၢ်အိၣ်ဆူၣ်ချ့တသ့ဘၣ်, နပှ့ၤဝဲဒၣ်နတၢ်အိၣ်ဆူၣ်ချ့လၢကျိၣ်စ့သ့ၣ်တဖၣ်န့ၣ်တသ့ဘၣ်နီၤ. လၢယနီၢ်ဆံးခါန့ၣ် ယလဲၤအိၣ်ဝဲဒၣ်ဒီး အဝဲန့ၣ် ပှၤသးပှၢ်တဂၤမ့ၢ်နီၤ, ပှၤသးပှၢ်စံးတၢ်န့ၣ် အမ့ၢ်ဝဲဒၣ် ပှၤတဂၤလၢ အလုၢ်အပှ့ၤဖးဒိၣ်နီၤ, အဝဲမၤဝဲဒၣ်တၢ်ပၢၢ်ဆၢလၢတီသူတၢ်ပၢၢ်ဆၢ, ဘျီဒ်န့ၣ် အကဲဝဲဒၣ်ဒ်သိးလၢတီသူအကီၢ်ခိၣ်ပိာ်စၢ်ဒ်န့ၣ်နီၤ, ဘျီဒ်န့ၣ် အကဆီအိၣ် အကသ့ၣ်အိၣ်နီၤ, အဟံၣ်တၢၣ်အိၣ် အကါအိၣ်တၢ်အိၣ်ခဲလၢာ်ခဲဆ့နီၤ. ဘၣ်ဆၣ်ဒီး အဝဲန့ၣ်အီၣ်ဝဲဒၣ်တၢ်အီၣ်န့ၣ်မ့ၢ်တန့ၢ်ဘၣ်, တၢ်အီၣ်လၢအဝံၣ်အဘဲသ့ၣ်န့ၣ် အီၣ်ဝဲဒၣ်တန့ၢ်ဘၣ်. ဘၣ်မနုၤဃိလဲၣ်, အဝဲအိၣ်ဝဲဒၣ်ဒီးဆံၣ်ဆၢတၢ်ဆါနီၤ. အဃိသတးန့ၣ် အဝဲအတၢ်ထူးတၢ်တီၤ တၢ်အကျိၣ်အစ့တၢ်လီၢ်တၢ်လၤမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် အတၢ်အိၣ်ဆူၣ်အိၣ်ချ့တအိၣ်ဘၣ်တခါန့ၣ်န့ၣ်နီၤ, တၢ်အီၣ်လၢအဘၣ်သးအီၣ်ဒၣ်လဲာ်န့ၣ် အီၣ်ဝဲဒၣ်တသ့ဘၣ်မ့ၢ်ဧါနီၤ. အဃိန့ၣ် ဒီပုၢ်ဝဲၢ် ဖဲလၢပအီၣ်တၢ်န့ၢ်အီၣ်တၢ်သ့ဒ်ဆၢကတီၢ်န့ၣ် အီၣ်ကွၢ်အီၣ်ကွၢ်စ့ၢ်ကီးနီၤ. ပမ့ၢ်အီၣ်လီၤလူလီၤကိလီၤကပၤအီၤဒ်န့ၣ် ပတၢ်အိၣ်ဆူၣ်ချ့မ့ၢ်ဘၣ်ဒိန့ၣ် လၢခံတၢ်လၢပအီၣ်ဘဲသ့ၣ်န့ၣ် ပတအီၣ်ဘၣ်လၢၤဘၣ်နီၤ. ဒ်န့ၣ်အသိးန့ၣ်နီၤ နလီၢ်လၤဒၣ်ဝဲမ့ၢ်ဒိၣ်မ့ၢ်ထီဝဲဒၣ် ဆံးအါဆံးအါလဲၣ်န့ၣ်နီၤ, လၢနသးကံၢ်ပူၤဒၣ်ဝဲတၢ်မုာ်တၢ်ခုၣ်မ့ၢ်တအိၣ်ဘၣ်န့ၣ်နီၤ, အဘျုးအဖှိၣ်တအိၣ်နီတမံၤဘၣ်နီၤ. အဃိသတးန့ၣ် ကိးမုၢ်ဂီၤဒဲးန့ၣ်နီၤ, နမံပၢၢ်ထီၣ်န့ၣ် ကဲဝဲဒၣ်တၢ်ဆိၣ်ဂ့ၤလံနီၤ. အဃိသတးန့ၣ် လၢမုၢ်နၤခါဒၣ်ဝဲန့ၣ် နမံမ့ၢ်န့ၢ်ဝဲဒၣ်မုာ်မုာ်န့ၣ် နဘၣ်သ့ၣ်ညါဝဲဒၣ်လၢ ကဲဝဲဒၣ်တၢ်ဆိၣ်ဂ့ၤဖးဒိၣ်လံနီၤ. ပှၤတနီၤန့ၣ် အတၢ်ထူးတၢ်တီၤအိၣ် အကျိၣ်အစ့အိၣ် အလီၢ်အလၤအိၣ် တၢ်အိၣ်ခဲလၢာ်ခဲဆ့ နာ်က့သ့ၣ်လၢအကိးပူၤန့ၣ် တၢ်မုာ်တၢ်ခုၣ်တအိၣ်ဘၣ်. မံတန့ၢ်အီၤတဝံၤဘၣ်နီၤ, အဝဲန့ၣ်အိၣ်ဒီးတၢ်ကိၢ်တၢ်ဂီၤဒီးယံာ်န့ၣ်နီၤ, တၢ်မ့ၢ်အိၣ်မ့ၢ်ယဲၢ်ထဲလဲၣ်ထဲလဲၣ်နာ်က့ အဘျုးတအိၣ်ဘၣ်နီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးဒုးသ့ၣ်နီၣ်ဝဲဒၣ်သုနီၤ. ဘၣ်မနုၤဃိလဲၣ်, အါစုဘျီန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်လၢပတသ့ၣ်ညါဘၣ်နီၤ, ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်ဒီးပသးပ့ၤနီၣ်ဝဲဒၣ်လၢ အမ့ၢ်ဝဲဒၣ်တၢ်လုၢ်အပှ့ၤဒိၣ်ဝဲဒၣ်ဆံးဒိၣ်လဲၣ်နီၤ. ကဲ okay, ခဲအံၤန့ၣ် သုဟဲထီၣ်လံန့ၣ်နီၤ, ခဲအံၤန့ၣ် ယကတဲဝဲဒၣ်ဆိကတၢၢ်တခါလၢအဝဲန့ၣ် New York Mayor နီၤ, New York အဝ့ၢ်ခိၣ် Zohran Mamdani တဝဲန့ၣ် သုသ့ၣ်ညါလီၤမ့ၢ်ဧါ, Zohran Mamdani န့ၣ် ဘၣ်တၢ်ဃုထၢထီၣ်ဝဲဒၣ်အီၤနီၤ. အဝဲအံၤန့ၣ်နီၤ Zohran Mamdani အကဲဝဲဒၣ် New York Mayor, okay, Mayor အခီပညီစံးတၢ်န့ၣ် ဝ့ၢ်ခိၣ်, okay နီၤ. New York Mayor Zohran Mamdani ဝဲအံၤန့ၣ်နီၤ အကဲဝဲဒၣ်ပှၤတဂၤလၢ controversial နီၤ, controversial စံးတၢ်န့ၣ်နီၤ အဝဲန့ၣ် ကဲပှၤတဂၤလၢ အကဲဝဲဒၣ်တၢ်လၢလီၤကတိၤလီၤဆိကမိၣ်နီၤ. ဘၣ်မနုၤဃိလဲၣ်နီၤ, တမ့ၢ်ထဲတၢ်ဂ့ၢ်လၢအဝဲကဲဝဲဒၣ် Muslim ဘၣ်နီၤ, အဝဲဆီၣ်ထွဲဝဲဒၣ်နီၤ ပှၤလၢအကဲဝဲဒၣ်အမဲရကၤဒုၣ်ဒါက့ၤနီၤ, အမါနီၢ်ကစၢ်ဒၣ်ဝဲန့ၣ်နီၤ လၢတၢ်ကဲထီၣ်ဝဲဒၣ်လၢ October 7 လၢအဝဲန့ၣ် ကီၢ်အံၣ်စရ့လးဒၣ်ဝဲနီၤ, လၢ Hamas သ့ၣ်တဖၣ်ဟဲနုာ်လီၤ မၤတရီတပါမၤသံပှၤလၢအကထိန့ၣ် အမါဒၣ်ဝဲန့ၣ် celebrate ဝဲဒၣ်နီၤ. အဃိန့ၣ်ပာ်ဖျါထီၣ်နီၤ နကဲဝဲဒၣ် mayor တဂၤနီၤ, ကီၢ်ခိၣ်တဂၤနီၤ, နမါဒၣ်ဝဲန့ၣ်နီၤ သူၣ်ခုသးခုဝဲဒၣ်လၢပှၤတဖု ပှၤတကလုာ်ဒၣ်ဝဲ ဘၣ်တၢ်မၤသံမၤဝီသအုးသပှီၤကါအံၤန့ၣ်နီၤ, တၢ်န့ၣ်တကြၢးဝဲဒၣ်နီတစဲးဘၣ်နီၤ. ဒီး Zohran Mamdani ဝဲအံၤန့ၣ် အဝဲကဲလီၤ mayor လီၤနီၤ, အစိကမီၤလၢ အဝဲန့ၣ်အဒိၣ်ဝဲဒၣ်လၢထံကီၢ်အဖီခိၣ်တအိၣ်ဘၣ်ဒၣ်လဲာ်န့ၣ်နီၤ, ယတၢ်ဆိကမိၣ်န့ၣ် အဝဲသ့ၣ်ညါဝဲဒၣ်လီၤ. ဘၣ်ဆၣ်ဒီး အအဲၣ်ဒိးမၤသီၣ်ဝဲဒၣ်အကလုာ် အအဲၣ်ဒိးဝဲဒၣ်လၢ ပှၤက support ဝဲဒၣ်အီၤ ဒ်သိးအကန့ၢ်ဘၣ်ဝဲဒၣ် အမံၤဟူသၣ်ဖျါအါထီၣ် ဘၣ်မနုၤဃိလဲၣ် အဝဲအိၣ်ဝဲဒၣ်ဒီး agenda နီၤ. ဖဲလၢ New York Mayor Zohran Mamdani ဘၣ်တၢ်ဃုထၢထီၣ်န့ၣ်နီၤ, လၢအဝဲန့ၣ် Muslim သဝီပူၤလၢအတၢ်ဘူၣ်တၢ်ဘါလီၢ်န့ၣ်နီၤ, အဝဲသ့ၣ် သးခုဝဲဒၣ် ဘၣ်မနုၤဃိလဲၣ် ကဲဝဲဒၣ်အဝဲသ့ၣ်အတၢ်ဖျဲလၢ ကဒိၣ်စိဝဲဒၣ် ကဟံးန့ၢ်ဝဲဒၣ်လီၢ်လၤလၢ အမဲရကၤတၢ်ပၢတၢ်ပြးနီၤ. ဒီးတၢ်လၢတၢ်ပၢတၢ်ပြးန့ၣ် မ့ၢ်တၢ်ရ့ဒိၣ်လီၤမ့ၢ်ဧါနီၤ. နပှၤကလုာ်ဒၣ်ဝဲ မ့ၢ်နုာ်လီၤဘၣ်လၢတၢ်ပၢတၢ်ပြးအကျါန့ၣ်နီၤ ကဲဝဲဒၣ်ဒ်သိးလၢ နန့ၢ်ဘၣ်ကီတၢ်ခွဲးတၢ်ယာ် တၢ်ကွၢ်မဲာ်ကွၢ်နါမ့ၢ်နီၤ. အဒိဒ်သိးနကွၢ်ဒၣ် Somali လၢ Minnesota န့ၣ် sorry မ့ၢ်ဘၣ်တဲတီတီန့ၣ်နီၤ အန့ၢ်ဘၣ်တၢ်ခွဲးတၢ်ယာ်န့ၣ် လီၤဆီဒိၣ်ဒံးပှၤ သုလဲၤလၢ Minneapolis န့ၣ် သုထံၣ်လီၤမ့ၢ်ဧါ, ဟံၣ်သ့ၣ်တဖၣ်လၢပှၤတ့ထီၣ်ဝဲဒၣ် public housing လၢအသီသ့ၣ်တဖၣ်န့ၣ်နီၤ ပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် သုဆိကမိၣ်အဟ့ၣ်ဘၣ်စ့ဧါ, တဟ့ၣ်ဘၣ်စ့ဘၣ်နီၤ, အအိၣ်ဘၣ်ခီလီဝဲဒၣ်လီၤနီၤ, အကဲဒၣ် subsidize နီၤ, ဒီးအါတက့ၢ်မ့ၢ်ဒၣ် Somali သ့ၣ်တဖၣ်လီၤနီၤ. ဘၣ်ဆၣ်ဒီးပမ့ၢ်တဲအပဘၣ်ပလီၢ်ဘၣ်မနုၤဃိလဲၣ်နီၤ, ကီၢ်အမဲရကၤဝဲန့ၣ် ကီၢ်လီၤဝါသ့ၣ်တဖၣ်ဝဲန့ၣ် ကဲထီၣ်ဒၣ်ပှၤလၢအဘ့ၣ်အကုဘုနီၤ, အ sensitive နီၤ, နမ့ၢ်တဲတၢ်တမံၤမံၤန့ၣ် အဝဲသ့ၣ်အဲၣ်ဒိးတဲဝဲဒၣ်လၢ racist ခဲလၢာ်ခဲဆ့လီၤ, မ့မ့ၢ်ဝဲဒၣ်တၢ်လၢအမ့ၢ်အတီအဘၣ်ဒၣ်လဲာ်နီၤ. အီထံဘဲညါ, ထံတခါအံၤဆၢညါသုကအီထံဧါ, ထံဝါမးနီၤ. Okay, Zohran Mamdani ဝဲအံၤန့ၣ်နီၤ, အဝဲစိကမီၤတအိၣ်ဝဲဒၣ်လၢထံကီၢ်ဒီဘ့ၣ်အဖီခိၣ်ဒၣ်လဲာ်န့ၣ်, တဲဝဲဒၣ်လၢအကဖီၣ်ဝဲဒၣ် အံၣ်စရ့လးအကိတိာ် Benjamin Netanyahu နီၤ. အဃိသတးန့ၣ် ယက Google လီၤဝဲဒၣ်ဖဲအံၤနီၤ. Zohran Mamdani. Bibi Netanyahu. Okay. ကဲနီၤ, အဃိသတးန့ၣ် Zohran Mamdani တဝဲအံၤန့ၣ်နီၤ အဝဲမၤသီၣ်မၤသဲဝဲဒၣ်ကလုၢ်နီၤ, လၢအပူၤကွံာ် 7 သီတဝဲန့ၣ်နီၤ, အဝဲတဲဝဲဒၣ်လၢအကဖီၣ်ဝဲဒၣ် အံၣ်စရ့လးအကိတိာ်နီၤ Benjamin Netanyahu နီၤ. နာ်က့ပှၤသ့ၣ်ညါကိးဂၤဒဲးလီၤ အဖီၣ်ဝဲဒၣ်တန့ၢ် အဖီၣ်ဝဲဒၣ်တသ့ အဖီၣ်ဝဲဒၣ်တပၢဘၣ်. ဘၣ်မနုၤဃိလဲၣ် အဝဲကဲဒၣ် mayor နီၤ အဝဲကဲဝဲဒၣ်ဝ့ၢ်ခိၣ်လီၤ. အတမ့ၢ်ဝဲဒၣ်ပဒိၣ် အတမ့ၢ်ဝဲဒၣ်ထံကီၢ် ဒ်သိး စိကမီၤလၢ federal ပတီၢ်ဒၣ်လဲာ်န့ၣ်နီၤ တအိၣ်ဝဲဒၣ်ဘၣ်နီၤ. အဃိန့ၣ်နီၤ လၢအပူၤကွံာ်နီၤ late Tuesday တဝဲန့ၣ်နီၤ တဲဝဲဒၣ်လၢ လၢခံဂၤန့ၣ် အတဲက့ၤဝဲဒၣ်လၢ အဝ့ၢ်တဝဲန့ၣ်နီၤ တမ့ၢ်လၢအဃုဒၣ်ထုးထီၣ်ဒၣ် warrant နီၤ လၢကဖီၣ်ဝဲဒၣ် world top war criminal နီၤ အကိးဝဲဒၣ်အံၣ်စရ့လးအကိတိာ်လၢ ဟီၣ်ခိၣ်ဒီဘ့ၣ်နီၤ ပှၤလၢအမၤတၢ်မူးတၢ်ရၤအဒိၣ်ကတၢၢ် သုတူၢ်လိာ်သ့ဧါ ယသံကွၢ်သ့နီၤ. အဒိ ပှၤမ့ၢ်ဟဲမၤသံဝဲဒၣ် သုထံဖိကီၢ်ဖိမ့ၢ်ဧါ, ဒီးသုကီၢ်ခိၣ်တဝဲန့ၣ်နီၤ မ့ၢ်ဟ့ၣ်လီၤတၢ်ကလုၢ်လၢဒုးပှၤတဒူၣ်န့ၣ်န့ၣ်နီၤ, ဒီးသုမ့ၢ်ဒုးဒီးသုကီၢ်ခိၣ်ဝဲန့ၣ် ပှၤကိးလၢပှၤမၤသံမၤဝီတၢ်ဖိန့ၣ် အဝဲန့ၣ်ပၢဧါ တပၢဘၣ်နီၤ. တၢ်လၢတၢ်ဒုးတၢ်ယၤန့ၣ် နလဲၤမၤပှၤထံဖိကီၢ်ဖိန့ၣ် ပှၤဒုးက့ၤနၤ နသံလၢအကလးဒၣ်လဲာ်န့ၣ်နီၤ နပာ်ဝဲဒၣ်ပှၤတၢ်ကမၣ်တသ့ဘၣ်နီၤ. အဝဲန့ၣ်တၢ်ဒုးတၢ်ယၤလီၤနီၤ. အဒိ နမ့ၢ်လဲၤမၤသံဘၣ်ဝဲဒၣ်ပှၤထံဖိကီၢ်ဖိတဂၤနီၤ, ပှၤမ့ၢ်ဟဲတပျုာ်လီၤနထံကီၢ်လီၤကလဲဒီဘ့ၣ်ဒၣ်လဲာ်န့ၣ် နတဲလၢပှၤသ့ၣ်တဖၣ်န့ၣ် အတၢ်ကမၣ်တသ့ဘၣ်. ဘၣ်မနုၤဃိလဲၣ်, တၢ်နလဲၤနုာ်လီၤလၢပှၤထံပှၤကီၢ်ပူၤ, နလဲၤမၤသံပှၤထံဖိကီၢ်ဖိနီၤ. အဃိသတးန့ၣ် Zohran Mamdani ဝဲအံၤန့ၣ်နီၤ အဝဲအိၣ်ဃူဝဲဒၣ်နီၤ terrorist, မ့ၢ်ဘၣ်တဲန့ၣ် ပှၤဝဲအံၤန့ၣ် ကဲ terrorist လီၤနီၤ. ဘၣ်မနုၤဃိလဲၣ်, တၢ်လၢ Hamas န့ၣ် အကဲ terrorist လီၤနီၤ. အကဲဒၣ်ပှၤလၢမၤပျီမၤဂီၤ မၤသံမၤဝီ မၤတရီတပါနီၤ. ဖိဒံဖိသၣ်ဒၣ်လဲာ်ဒွဲၣ်အူဝဲဒၣ် က့ၤကိးဝဲဒၣ်ပှၤညီ က့ၤပာ်ဝဲဒၣ်လၢအဝဲန့ၣ် တၢ်ပူၤပူၤကန့ၣ်မ့ၢ်သ့နီၤ. အဃိန့ၣ် အဝဲဆီၣ်ထွဲဝဲဒၣ်ပှၤသ့ၣ်တဖၣ်အံၤနီၤ. ဘျီဒ်န့ၣ် အကိးဝဲဒၣ် အံၣ်စရ့လးအကိတိာ်ခိၣ်ကျၢၢ်လၢ world top war crime နီၤ. ဘျီဒ်န့ၣ်နီၤ အဝဲန့ၣ် တဲဝဲဒၣ်လၢအဝဲဖီၣ်ဝဲဒၣ်တပၢဘၣ်အဃိန့ၣ် အမၢဝဲဒၣ်လၢ federal government တဝဲနီၤ, အမၢဝဲဒၣ်လၢထံကီၢ်ပဒိၣ်တဝဲကဖီၣ်ဝဲဒၣ်နီၤ. မ့ၢ်အပျုၢ်ဧါတသ့ၣ်ညါဘၣ်နီၤ. နာ်က့တၢ်ဆိကမိၣ်န့ၣ်နီၤ Zohran Mamdani န့ၣ် တမ့ၢ်အပျုၢ်ဘၣ်နီၤ, အ play ဝဲဒၣ် political game နီၤ. ဘၣ်မနုၤဃိလဲၣ် အဝဲမ့ၢ်သီၣ်ထီၣ်ကန့ၣ်န့ၣ်နီၤ အ Muslim သ့ၣ်တဖၣ်ဒီးအထံကီၢ်သ့ၣ်တဖၣ်ဒီးပှၤအိၣ်လၢဖဲအံၤသ့ၣ်တဖၣ်လီၤဆီဒၣ်တၢ် liberal နီၤ သ့ၣ်တဖၣ်န့ၣ် ကဆီၣ်ထွဲအီၤအါထီၣ်လီၤမးထံၣ်ဧါ. အဃိန့ၣ် အဝဲကဲဝဲဒၣ် New York အဝ့ၢ်ခိၣ်ဒီး အမူဒါလၢဘၣ်မၤလၢအဝ့ၢ်ပူၤန့ၣ်လီၤန့ၣ် ယထံၣ်ဝဲဒၣ်လၢအဝဲဟးနုာ်လီၤစိာ်ဝဲဒၣ်လၢတၢ်လီၢ်တၢ်ကျဲလၢအတဘၣ်ဃးအီၤဘၣ်နီၤ. ဒီးယသ့ၣ်ညါဝဲဒၣ် အ play ဝဲဒၣ် game လီၤနီၤ. ဘၣ်မနုၤဃိလဲၣ် အသ့ၣ်ညါဝဲဒၣ်လီၤ အမ့ၢ်တဲဒ်န့ၣ်ဒၣ်လဲာ် အဖီၣ်ဝဲတန့ၢ်ဘၣ်အသ့ၣ်ညါ, ဘၣ်ဆၣ်ဒီးမၤသီၣ်မၤသဲဝဲဒၣ်အကလုၢ်ဒ်သိးလၢ ပှၤက support ဝဲဒၣ်အီၤအါထီၣ်မးနီၤ. ဒီးအဝဲန့ၣ်ကဲဒၣ် socialist နီၤ. ဒီပုၢ်ဝဲၢ်တၢ်လၢ socialist န့ၣ် ကဲမနုၤလဲၣ်သ့ၣ်ညါနီၤ. အဝဲန့ၣ် communist socialist န့ၣ်နီၤ okay နီၤ socialist တၢ်လၢ socialist န့ၣ်နီၤ အကဲဝဲဒၣ်ဒ်သိးလၢ share ownership နီၤ. ဒီးမ့ၢ်သုလဲၤခီဖျိဘူးဘၣ်တသ့ၣ်ညါဘၣ်နီၤ လၢပဖိသၣ်ခါနီၤ ယဖိသၣ်ခါန့ၣ် ဒိၣ်ထီၣ်ဘၣ်လၢကီၢ်ပယီၤန့ၣ်နီၤ socialist အစိၤအိၣ်ဝဲဒၣ်နီၤ. ဒီးဒီပုၢ်ဝဲၢ်တၢ်လၢ socialist အစိၤန့ၣ်တဂ့ၤဘၣ်နီၤ. ဘၣ်မနုၤဃိလဲၣ် ပအိၣ်လၢအမဲရကၤဝဲအံၤန့ၣ် အကဲဝဲဒၣ် capitalism နီၤ. သုသ့ၣ်ညါကတၢ်လၢ capitalism market န့ၣ်နီၤ အကဲဒၣ် ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢ ကကူလဲမၤကၤ ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ် နမၤမ့ၢ်န့ၢ် နမၤမ့ၢ်ကဲ နမၤမ့ၢ်သ့ နမၤမ့ၢ်ဆူၣ်ဒီးနအီၣ်ဘၣ်လီၤနီၤ. အဝဲန့ၣ်ကဲဒၣ် အဝဲန့ၣ် မ့ၢ်တဲလၢအညီန့ၣ် ကဲဝဲဒၣ် capitalism လၢအကဲဒၣ်အမဲရကၤ. အဃိသတးန့ၣ် အမဲရကၤထံဖိကီၢ်ဖိသ့ၣ်တဖၣ်န့ၣ်နီၤ ဒ်သိးပှၤလၢအကျဲးစၢးတၢ်သ့ၣ်န့ၣ် အီၣ်ဘၣ်အီဘၣ်ကိးဂၤဒဲးလီၤမ့ၢ်ဧါ. နာ်က့ socialist အီၤဒ်န့ၣ်နီၤ အကဲဒၣ် share ownership စံးတၢ်န့ၣ် ပှၤလၢအတမၤတၢ်ဘၣ်နာ်က့သ့ၣ်န့ၣ်နီၤ အဝဲသ့ၣ်နာ်ဝဲဒၣ်လၢအကဘၣ်န့ၢ်ဘၣ်တီၤတုၤသိဒီးပှၤလၢအဖံးတၢ်မၤတၢ်ဆူၣ်လီၤနီၤ. ခီပညီစံးတၢ်န့ၣ် ပှၤလၢအမၤတၢ်သ့ၣ်တဖၣ်န့ၣ် ဘၣ်လုၢ်အီၣ်ဝဲဒၣ်ပှၤလၢအတမၤတၢ်လီၤ. အဃိသတးန့ၣ် Zohran Mamdani န့ၣ် တဲဒၣ် မ့ၢ်ထီၣ်ဝဲဒၣ် New York mayor န့ၣ်နီၤ အကအီထီၣ်ဝဲဒၣ် တၢ်အီၣ်ကျါတမ့ၢ်ဘၣ် grocery shop နီၤ ဒ်သိးပှၤဆါဝဲဒၣ်တၢ်အီၣ်တၢ်အီ ဒ်သိး ဆိုင် သ့ၣ် လၢအဝဲန့ၣ်အ free နီၤ တဲဒၣ် bus ကါနာ်က့ free, apartment နာ်က့ rent free နီၤ တၢ် free ခဲလၢာ်န့ၣ် ထံၣ်လၢဟီၣ်ခိၣ်ချၢအိၣ်တဘ့ၣ်ဘ့ၣ်ဧါ, တအိၣ်နီတဘ့ၣ်ဘၣ်နီၤ. နာ်က့သ့ၣ် တုၤမ့ၢ်လၢအထီၣ်ဝဲဒၣ်ကီၢ်ခိၣ်သပှၢ်တၢၢ်န့ၣ် အသ့ၣ်ညါဝဲဒၣ်လၢ free တန့ၢ်ဘၣ်. နာ်က့ခဲအံၤန့ၣ် တဲဒၣ်ကအီထီၣ်ဝဲဒၣ် ဆိုင် လၢအကိးဝဲဒၣ်လၢ ပဒိၣ်အ ဆိုင် ကန့ၣ်အ ပုံစံ နီၤ government control နီၤ. ဘျီဒ်န့ၣ် တၢ်ဖိတၢ်လံၤတဝဲန့ၣ် အပှ့ၤကဘၣ်ဒိန့ၢ်ဒံးဆဲးအဂၤဒ်တဲဝဲဒၣ်. ဒီပုၢ်ဝဲၢ်ယတဲနၤနီၤ အကဲထီၣ်တသ့ဘၣ်. အကဲထီၣ်တသ့ဘၣ် ခီပညီစံးဒၣ်န့ၣ် ဆိုင် န့ၣ် ကသူၣ်လီၤသးကအိၣ်သးဘၣ်ဆၣ်ဒီး ယံာ်ယံာ်ထီထီန့ၣ်တန့ၢ်ဘၣ်. လၢယဖိသၣ်ခါန့ၣ် ယထံၣ်ဘၣ်ဝံၤလံနီၤ ကီၢ်ပယီၤန့ၣ်နီၤ ပယီၤ socialist ပၢတၢ်အစိၤတဝဲန့ၣ်နီၤ အဝဲသ့ၣ်အီထီၣ်ဒၣ် ဆိုင် လၢပကိးဝဲဒၣ်လၢ သမဝါယမ ကန့ၣ်အ ပုံစံ နီၤ အဆါတၢ်န့ၣ်နီၤ တဲဒၣ်တၢ်ပှ့ၤဘၣ်ဒိဒ်တၢ်ဆဲးအဂၤဒ်နီၤ နာ်က့သ့ၣ်အတၢ်ပှ့ၤကလံၤန့ၣ်နီၤ အထီအလီၢ်တအိၣ်ဘၣ်အိၣ်နီၤ, အိၣ်ဒီးယုၢ်ကန့ၣ်လီၤနီၤ. ဘျီဒ်န့ၣ် အတၢ်ဖိတၢ်လံၤနာ်က့သ့ၣ်န့ၣ် အိၣ်စှၤလီၤနီၤ. ယထံၣ်နီၤ ဖိသၣ်န့ၣ် ပှၤလဲၤပှ့ၤတၢ်အိၣ်တဘျီခံဘျီန့ၣ် ယံာ်ယံာ်အီၤန့ၣ် စဲးဆၢန့ၣ် ပံးကွံာ်လီၤနီၤ. လၢတၢ်ဂ့ၢ်မနုၤလဲၣ်တသ့ၣ်ညါဘၣ်, အိၣ်ယံာ်အိၣ်ထီတသ့ဘၣ်နီၤ. ဒီးတၢ်လၢ socialist န့ၣ်နီၤ အဝဲန့ၣ် share ownership စံးတၢ်န့ၣ် နဘၣ် share ဝဲဒၣ်ကိးဂၤဒဲးလီၤနီၤ. ဘျီဒ်န့ၣ် ပဖိသၣ်ခါန့ၣ်ယါ ပယီၤမၤန့ၢ်ဝဲဒၣ်ပှၤဒ်သိးလဲမးမ့ၢ်နီၤ, ပဟံၣ်န့ၣ်ယါနီၤ, ဟံၣ်ဖိဃီဖိန့ၣ် ဟံၣ်ဖိဃီဖိန့ၣ် အိၣ်ဝဲဒၣ်ဒီးလဲမးတဂၤတဘ့ၣ်တဂၤတဘ့ၣ်နီၤ, ဟံၣ်ဖိဃီဖိစရီတဝဲနီၤ. ဘျီန့ၣ် တလါတဘျီန့ၣ် ပဘၣ်လဲၤထုးဝဲဒၣ်အဟုသၣ် တလီၤဆီန့ၣ်လၢဒဲကဝီၤပူၤဘၣ်, နဘၣ်လဲၤရဲၣ်လီၤသးညါနီၤ, အိၣ်ခိးညါ အိၣ်ခိးညါလၢနမံၤကလီၤန့ၣ်နီၤ. ဘျီဒ်န့ၣ်နီၤ နမံၤဟဲလီၤလဲၤထုးအဟုသၣ်ဆဲန့ၣ် အတၢ်ကုာ်ထီၣ်ပၠးနီၤ, နးဒိၣ်န့ၢ်ဒံးထီၣ်ဆၣ်ဒံးနီၤ. တၢ်ဝဲန့ၣ် socialist နီၤ. ဒီပုၢ်ဝဲၢ် တၢ်လၢ socialist န့ၣ်နီၤ နမ့ၢ်ဘၣ်လုၢ်အီၣ်ပှၤကိးဂၤဒဲးန့ၣ် ပှၤကၢၣ်န့ၣ် ကအါထီၣ်လီၤနီၤ. အဃိသတးန့ၣ် ယံာ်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 အီၤဒ်န့ၣ်နီၤ မုၢ်ကျိၤဝဲၤကွာ်န့ၣ် လီၤပှီၢ်လီၤ. နာ်က့အဝဲသ့ၣ်န့ၣ်နီၤ အဲၣ်ဒိးဒုးကဲထီၣ်ဝဲဒၣ်အမဲရကၤလၢ socialist ထံကီၢ်နီၤ. အဃိန့ၣ် Zohran Mamdani န့ၣ်နီၤ အသးဟ့ဝဲဒၣ်ပှၤယူဒၤဖိန့ၣ် ဖျါဝဲဒၣ်လီၤ. ဘၣ်မနုၤဃိလဲၣ်နီၤ ဖဲအံၤဒၣ်ဝဲန့ၣ်နီၤ တၢ်စံးဝဲဒၣ်လၢ ဖဲလၢအဃုထၢထီၣ်ဝဲဒၣ်နီၤ ဝဲန့ၣ် ပီၢ်ရီကရၢမ့ၢ်နီၤ တရားသူကြီး ရွေးချယ်ရေး ကမံးတံာ်နီၤ ကမံးတံာ်လၢအဟ့ၣ်ကူၣ်ဟ့ၣ်ဖးဝဲဒၣ် အဝဲန့ၣ် ပီၢ်ရီနီၤ သ့ၣ်တဖၣ်ဒၣ်ဝဲန့ၣ်နီၤ ဃုထၢထီၣ်ဝဲဒၣ်န့ၣ်နီၤ တဲဒၣ်ပှၤယူဒၤဖိတပာ်ဝဲဒၣ်နီတဂၤဘၣ်. အဃိန့ၣ် တၢ်လၢ New York ဝ့ၢ်န့ၣ်ယါ ပှၤယူဒၤဖိနီၤ Jew လူမျိုး အိၣ်ဒီဒူၣ်နီၤ. အဃိန့ၣ် Zohran Mamdani ဒၣ်ဝဲန့ၣ်နီၤ အကဲဝဲဒၣ်ပှၤ Muslim တဂၤန့ၣ်နီၤ နဆိကမိၣ်သးကဃုထၢထီၣ်ပှၤယူဒၤဖိအနိနီၤ. ဒီပုၢ်ဝဲၢ်နီၤ ကလၤဝါတနီၤနီၤန့ၣ်ယါ ဆိကမိၣ်ဝဲဒၣ်လၢ ဟီၣ်ခိၣ်ချၢဝဲအံၤနီၤ ပှၤကိးဂၤဒဲးကလုာ်ကီၢ်ခဲလၢာ်ခဲဆ့ဒၣ်ဝဲန့ၣ် အိၣ်မူမုာ်မုာ်ခုၣ်ခုၣ်ကၢန့ၣ်သ့တသ့ဘၣ်နီၤ. ပှၤတနီၤန့ၣ်န့ၣ် ဟ့ၣ်အီၤတၢ်ခွဲးတၢ်ယာ်ဒ်အါန့ၣ် ဟံးန့ၢ်ဝဲဒၣ်ဒ်အါနီၤ. မ့ၢ်ဝံၤန့ၣ်နီၤ ကဒိးစိဝဲဒၣ်ဒီးကမၤဟးဂီၤက့ၤဝဲဒၣ်ထံကီၢ်လီၤနီၤ. အဃိန့ၣ်လၢ New York, New York ဝ့ၢ်ခိၣ် Zohran Mamdani ဝဲအံၤန့ၣ်နီၤ အဟ့ၣ်ထီၣ်ဝဲဒၣ်ပှၤ 18 ဂၤဒၣ်ဝဲနီၤ လၢအကကဲဝဲဒၣ်ကမံးတံာ်ဒၣ်ဝဲန့ၣ်နီၤ. အဝဲန့ၣ် လၢ New York ဝ့ၢ်ဝဲအံၤန့ၣ် အမျးကယၤ 10 ပှၤအမျးကယၤ 10 န့ၣ်ကဲဝဲဒၣ် ပှၤယူဒၤဖိသ့ၣ်တဖၣ် ဘၣ်ဆၣ်ဒီး လၢအဝဲဃုထၢထီၣ်ဝဲဒၣ် ပီၢ်ရီအကမံးတံာ်ကရၢဝဲအံၤန့ၣ် ပှၤယူဒၤဖိတပာ်နီတဂၤဖီခိၣ်ဘၣ်န့ၣ် ပှၤယူဒၤဖိလၢအအိၣ်ဝဲဒၣ်လၢ Queens နီၤ Manhattan နီၤ Brooklyn ဒီး Bronx သ့ၣ်တဖၣ်နီၤ အဝဲသ့ၣ် အဝဲန့ၣ် protest ဝဲဒၣ်နီၤ. အဃိသတးန့ၣ် ယထံၣ် Zohran Mamdani တဂၤန့ၣ်နီၤ ဘှံးဘှးသပှၢ်တၢၢ်လီၤနီၤ ဘှံးဘှးသပှၢ်တၢၢ်လီၤနီၤ. မ့ၢ်ကလၤဝါပျုၢ် liberal အပျုၢ် Democrat အပျုၢ်သ့ၣ်တဖၣ်ဃုထၢထီၣ်ဝဲဒၣ်အီၤနီၤ. အဃိန့ၣ် ပှၤဒ်သ့ၣ်တဖၣ်န့ၣ်နီၤ ယတဆိကမိၣ်လၢအကမၤဂ့ၤထီၣ်ဝဲဒၣ် အမဲရကၤဘၣ်နီၤ အကမၤထံၣ်လီၤစှၤလီၤဝဲဒၣ်အမဲရကၤလီၤနီၤ. ကဲ အဝဲအံၤန့ၣ် မ့ၢ်ဝဲဒၣ် Benjamin Netanyahu, okay နီၤ. အိၣ်လၢထံဒိၣ်ကီၢ်လဲၢ်ဒီး သ့ၣ်ညါဂီၤထံဒိၣ်ကီၢ်လဲၢ်အခိၣ်အနၢ်ကဲ, okay. ဒိကနၣ်လီၤ ပှၤကညီဖိအ့ၣ်လိာ်သးဒီးယံာ်ဒုး တထံၣ်မုၢ်ထံၣ်လါလၢၤဘၣ်. အဝဲန့ၣ်ကဲဒၣ် Benjamin Netanyahu နီၤ. Benjamin Netanyahu န့ၣ် အကဲဝဲဒၣ် အံၣ်စရ့လးအကိတိာ်ခိၣ်ကျၢၢ်, okay နီၤ. ဒီးအံၣ်စရ့လးအကိတိာ်ခိၣ်ကျၢၢ်ဝဲအံၤန့ၣ်နီၤ ခဲအံၤတဝဲန့ၣ်နီၤ အဝဲ ဟဲဟးဝဲဒၣ်လၢအဝဲန့ၣ် New York အဝ့ၢ်မ့ၢ်နီၤ, sorry, ယတဲအကမၣ်လၢာ်လံနီၤ, ဟဲဟးဝဲဒၣ်လၢအဝဲန့ၣ်ကီၢ်အမဲရကၤနီၤ, ဟဲထံၣ်လိာ်ဝဲဒၣ်သးဒီးအဝဲန့ၣ် Donald Trump တဝဲနီၤ, ဒီး President Donald Trump တဝဲန့ၣ် လၢ Monday တဝဲန့ၣ် အဝဲတဲဒၣ်လၢနီၤ Benjamin Netanyahu မ့ၢ်နီၤ အမ့ၢ်ဟဲဟးန့ၣ်နီၤ တမ့ၢ်ဝဲဒၣ်လၢပှၤကဖီၣ်အီၤဘၣ်နီၤ, ဒီးအံၣ်စရ့လးန့ၣ် အကဲအမဲရကၤသမှံလီၤနီၤ. ဘၣ်မနုၤဃိလၢ Zohran Mamdani အဲၣ်ဒိးဖီၣ်ဝဲဒၣ် Benjamin Netanyahu လဲၣ်နီၤ. တၢ်လၢအံၣ်စရ့လးထံကီၢ်န့ၣ် လၢမုၢ်ထီၣ်တၢ်ခၢၣ်သးန့ၣ် မ့ၢ်ဘၣ်တဲန့ၣ် အဒိၣ်စိလီၤ. အမ့ၢ်ထံကီၢ်လၢအဆံးကတၢၢ်တဘ့ၣ်လီၤ. ဘၣ်ဆၣ်ဒီးအဒိၣ်စိလၢ technology အဒိၣ်စိဝဲဒၣ်လၢအတၢ်သ့တၢ်ဘၣ်နီၤ. ထံကီၢ်လၢအအိၣ်ဝးတရံးအီၤန့ၣ် ဘၣ်ပျံၤဘၣ်ဝဲဒၣ်အီၤနီၤ. အဃိသတးန့ၣ်နီၤ အဝဲန့ၣ် Muslim ထံကီၢ်သ့ၣ်တဖၣ်န့ၣ် သးဟ့ဝဲဒၣ် ပှၤယူဒၤဖိအထံကီၢ်ဆံးဆံးဖိဘ့ၣ်, အဲၣ်ဒိးမၤဟးဂီၤဝဲဒၣ်သပှၢ်တၢၢ်လီၤ. ဘၣ်မနုၤဃိလဲၣ်, ထံကီၢ်ဝဲမ့ၢ်ဆံးနာ်က့သ့ၣ် မ့ၢ်ဘၣ်တဲန့ၣ်နီၤ အစိကမီၤမ့ၢ်နီၤ, တဲလၢ influence မ့ၢ်နီၤ, ပတမ့ၢ်လၢ power ဘၣ်, influence န့ၣ်နီၤ အဝဲတလၢ်လီၤသးနီၤ, အဒုၣ်အဒါအိၣ်လၢလၢၢ်ပူၤလ့ပူၤလၢပီၣ်လဲၣ်ခံဒါလၢမူခိၣ်ခိၣ်သ့ၣ်လၢဖဲလဲၣ်န့ၣ် လူၤဝဲဃုဝဲမၤဝဲဘၣ်ခဲလၢာ်ခဲဆ့နီၤ. ဒ်သိးအဝဲန့ၣ် Iran ကသ့ထီၣ်ဒၣ် nuclear န့ၣ်ယါ အံၣ်စရ့လးမၤဟးဂီၤတၢ်ဒီဒူၣ်နီၤ, အဝဲသ့ၣ်ထၢနုာ်ဝဲဒၣ်အဝဲန့ၣ် ထၢနုာ်ဝဲဒၣ် virus လၢ phone ပူၤန့ၣ်ယါနီၤ, ထၢနုာ်ဝဲဒၣ်သ့ဒ်လဲၣ်သ့ၣ်ညါဘၣ်နီၤ, phone သ့ၣ်တဖၣ်န့ၣ်နီၤ ပိၢ်ဖးထီၣ်နီၤ လၢအလဲၤတုၤဝဲဒၣ်လၢပှၤမၤ nucleus အလီၢ်မ့ၢ်ဂ့ၤနီၤ ပိၢ်ဖးထီၣ်ဝဲဒၣ်သ့ၣ်နီၤ ဘျီဒ်န့ၣ် မၤသံဝဲဒၣ် Iran scientist ဖိန့ၣ်နီၤ တဘျုးဂၤညါနီၤ. အဃိသတးန့ၣ် အမဲရကၤဒၣ်ဝဲအစိကမီၤကိးဂီၤန့ၣ် လိၣ်ဘၣ်ဝဲဒၣ် အဝဲန့ၣ် အံၣ်စရ့လးလီၤ. ဘၣ်မနုၤဃိလဲၣ် မုၢ်ထီၣ်တၢ်ခၢၣ်သးဝဲန့ၣ်နီၤ ထံကီၢ်လၢအ control ဝဲဒၣ် ရ့ၣ်နီၣ်သိလၢအမ့ၢ်ဒၣ် ထူသူနီၤ အဝဲန့ၣ် black gold နီၤ ထံကီၢ်လၢအ control ဝဲဒၣ်ရ့ၣ်နီၣ်သိန့ၣ် မ့ၢ်ဝဲဒၣ်ထံကီၢ်လၢအစိကမီၤဒိၣ်လီၤ မုၢ်မဆါတနံၤညါ. အဃိန့ၣ် အမဲရကၤအဲၣ်ဒိး control ဝဲဒၣ်နီၤ. Everyone must sleeping early this night. Yeah, I think so နီၤ. ပှၤမံလၢာ်လံအသ့ၣ်ညါ ပှၤကွၢ်အါလၢ YouTube တပၤနီၤ လၢ Facebook သ့ၣ်တဖၣ်န့ၣ် သုလဲၤစံၣ်က့ၤစံၣ်ဖဲလဲၣ်ဧါ သုက့ၤတ့ဖိလံဧါ. ပှၤလၢ Facebook သ့ၣ်တဖၣ်က့ၤတ့ဖိလံဧါ. Hello, hello, မ့တမ့ၢ်ဒံးဘၣ်န့ၣ် ဟဲကနၣ်မံၤသုသး okay နီၤ. ကဲ အဃိသတးန့ၣ် ကွၢ်စးနီၤ ခဲခဲအံၤဒၣ်ဝဲန့ၣ် ခဲခဲအံၤဒၣ်ဝဲန့ၣ် ယကကွၢ်လီၤဝဲဒၣ်ဖဲအံၤန့ၣ် အဝဲန့ၣ် Benjamin Netanyahu ဒၣ်ဝဲန့ၣ် ဟဲဟးဝဲဒၣ်လၢဟံၣ်ဝါစ့နီၤ. ဒ်န့ၣ်အသိးဒၣ်ဝဲန့ၣ် Zelensky နီၤ Zelensky လၢအမ့ၢ်ဝဲဒၣ် Ukraine အကီၢ်ခိၣ်စ့ၢ်ကီးန့ၣ်နီၤ ဟဲဟးဝဲဒၣ်လၢ New York ယတဲလၢ New York, sorry ကမၣ်နီၤ ဟဲဟးဝဲဒၣ်လၢဟံၣ်ဝါနီၤ အဝဲန့ၣ် ဟဲထံၣ်လိာ်ဝဲဒၣ်သးဒီး အမဲရကၤအကီၢ်ခိၣ်ဒၣ်ဝဲနီၤ. ဒီး အဝဲန့ၣ်ပာ်ဖျါထီၣ်ဝဲဒၣ်လၢ အဝဲန့ၣ် Zohran Mamdani န့ၣ် အစိကမီၤတအိၣ်ဘၣ်နီၤ. ဘၣ်ဆၣ်ဒီး ပှၤဝဲအံၤန့ၣ်လီၤပျံၤ ပှၤဒ်သိး Zohran Mamdani န့ၣ် လီၤပျံၤသပှၢ်တၢၢ်လီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်အတၢ်သူၣ်တီသးတီန့ၣ် တအိၣ်လၢအမဲရကၤအဖီခိၣ်ဘၣ်. အတၢ်သူၣ်တီသးတီန့ၣ် အိၣ်လၢအတၢ်ဘူၣ်တၢ်ဘါအဖီခိၣ်လီၤ. အဝဲန့ၣ် ပှၤကလၤဝါသ့ၣ်တဖၣ်န့ၣ် ဖးအီပီညါနီၤ အဝဲသ့ၣ်ဆိကမိၣ်ဝဲဒၣ်လၢ နဘၣ်အဝဲန့ၣ် နဘၣ်တူၢ်လိာ်ပှၤကိးဂၤဒဲး နဘၣ်အဲၣ်ပှၤကိးဂၤဒဲး နတဘၣ်ဒိးအဒူၣ်ဆၢဘၣ် တမ့ၢ်ဒိးအဒူၣ်ဆၢဘၣ်နာ်က့သ့ၣ်န့ၣ်နီၤ ပှၤလၢနကတီထီၣ်လၢနကီၢ်ခိၣ်ကီၢ်နၢ် နဘၣ်ကွၢ်ဒံး အမ့ၢ်ပှၤအဲၣ်နထံနကီၢ်ဧါ တမ့ၢ်ပှၤအဲၣ်နထံကီၢ်ဧါန့ၣ်နီၤ ယတၢ်ဆိကမိၣ်န့ၣ်နီၤ ကလၤဝါတနီၤန့ၣ် ဖးနးသံပှၢ်တဃ့ၢ်ညါနီၤ ယတၢ်ဆိကမိၣ်မ့ၢ်နီၤ. ဒီး Zelensky ဒၣ်ဝဲဟဲဟးလၢဟံၣ်ဝါစ့နီၤ ဘျီဒ်န့ၣ် Netanyahu စ့ၢ်ကီးနီၤ နမ့ၢ်ဘၣ်တဲန့ၣ်ယါ Donald Trump န့ၣ် ယထံၣ်ဝဲဒၣ်လၢအမဲရကၤကီၢ်ခိၣ်ခဲလၢာ်အကျါန့ၣ် Donald Trump မ့ၢ်ဒၣ်ကီၢ်ခိၣ်တဂၤလၢ အဟူးဂဲၤအါကတၢၢ်လီၤနီၤ. အဟူးဂဲၤန့ၣ် နစဲးတစဲးအီၤဒ်န့ၣ် ပတတဲဘၣ်နီၤ. နာ်က့ထီဘိန့ၣ် နထံၣ်လီၤအလဲၤတၢ်က့ၤတၢ်နီၤ အထံၣ်လိာ်သးဒီးထံဒိၣ်ကီၢ်လဲၢ်ခိၣ်နၢ် ဟံးစုကွၢ်မဲာ် လဲၤထီၣ်တၢ်အိၣ်ဖှိၣ် လဲၤဖဲလဲၣ်ဖဲလဲၣ်နီၤ လဲၤတုၤလၢအဝဲန့ၣ် ပှၤဟ့ၣ်လီၤဝဲဒၣ် FIFA soccer ခိၣ်ဖးလီၤနီၤ လဲၤတုၤလၢတၢ်လီၢ်ခဲလၢာ်နီၤ. အဃိန့ၣ် နဆိကမိၣ် Donald Trump ဝဲသးပှၢ်ဖးဒိၣ်ညါနီၤ အသးနံၣ် 79 နံၣ်ညါ မ့မ့ၢ်သုဝဲန့ၣ်သုဟးကဲဧါ, သုလဲၤသုက့ၤကဲဧါ. ယၤမးန့ၣ် ယမ့ၢ်လဲၤကိးသကိးန့ၣ် ယနီၣ်ကါတနၣ်ရံၣ်တခီ ယမ့ၢ်လဲၤတုၤန့ၣ် ယမၤမနုၤလဲၣ်အဆိကတၢၢ်, ယမံဆိကတၢၢ်, I need to take a nap first, okay? အန့ၣ်မးန့ၣ် ပိာ် 37 နံၣ်လီၤနီၤ, လဲၤတုၤအီၤန့ၣ် ဘၣ်မံဆိလီၤနီၤ, မံဂဲၤထဲဝံၤမးန့ၣ် အူကလံၤ okay နီၤ, ဘၣ်မနုၤဃိလဲၣ် ယလီၤဘှံး အဃိန့ၣ် ယဖးပတြၢၤ Donald Trump ဝဲအံၤနီၤ, အဝဲန့ၣ် အလဲၤတၢ်က့ၤတၢ်နီၤ ဖးကဲညါနီၤ ပှၤဝဲအံၤန့ၣ်နီၤ တထံၣ်လၢအအိၣ်ဘှံးအိၣ်သါဝဲဒၣ်နီတဘျီဘၣ်နီၤ, အဝဲန့ၣ် ကဲဒီပုၢ်ဝဲၢ်နီၤ ဖဲလၢပတဲတၢ်ခဲအံၤအဆၢကတီၢ်န့ၣ် အဝဲန့ၣ်တနံၤညါအံၤဒၣ်ဝဲန့ၣ်နီၤ ဟီၣ်ခိၣ်ဟူးကဲထီၣ်စ့ၢ်ကီးဝဲဒၣ်လၢကပၤထံကီၢ်ဒၣ်ဝဲနီၤ, အဃိန့ၣ် ယကကွၢ်လီၤဝဲဒၣ်ဖဲအံၤတစဲးနီၤ, earthquake in Japan နီၤ. ကဲ ယတဲသ့နီၤ ကိးမုၢ်နံၤဒဲးန့ၣ် ပအိၣ်န့ၣ်နီၤ ပတသ့ၣ်ညါဂ့ၤထီၣ်ဝဲဒၣ်တၢ်ဘျုးတၢ်ဖှိၣ်ဘၣ်နီၤ, တနံၤတနံၤဒၣ်ဝဲန့ၣ် ပလဲၤခီဖျိဝဲဒၣ်ကန့ၣ်လီၤနီၤ, ပတဆိကမိၣ်လၢမုၢ်နံၤသ့ၣ်တဖၣ်ရ့ဒိၣ်လၢပဂီၢ်ဘၣ်, နာ်က့သ့ၣ် နမ့ၢ်ဒိကနၣ်တၢ်ကစီၣ်န့ၣ်နီၤ တၢ်တနံၤလၢနမံပၢၢ်ထီၣ်ဂ့ၤဂ့ၤဘၣ်ဘၣ်ဆၢကတီၢ်န့ၣ် ဟီၣ်ခိၣ်ဟူးပှၤသံနီၤ, လၢအဝဲန့ၣ် South America လၢ Japan ထံကီၢ်ဧါနီၤ, တၢ်ဒုးတၢ်ယၤကဲထီၣ်လၢ Ukraine ပှၤသံဧါနီၤ, အီ ယသကိးတဂၤနီၤ, ယၤန့ၣ် ယသကိးအိၣ်ဒီဒူၣ်လီၤ, ယတတဲသုအမံၤအနီၢ်က့, ယသကိးတဂၤန့ၣ် အဝဲမၤလၢသုးမ့ၢ်နီၤ, အဝဲလဲၤလၢအဝဲန့ၣ် ခဲအံၤန့ၣ် အလဲၤလၢ Ukraine ဘၣ်ယၤနီၤ, ဘျီအတဲဝဲဒၣ်မ့ၢ်နီၤ, တဲဒၣ်လၢ အဝဲလဲၤလၢအမူဒါကန့ၣ်မ့ၢ်နီၤ, နာ်က့အမူဒါလီၤလးဖးဒိၣ် အကဲဝဲဒၣ် sergeant major ကန့ၣ်မ့ၢ်နီၤ, ဘျီဒ်န့ၣ် အတဲဝဲဒၣ်လၢအဝဲန့ၣ် တၢ်လီၢ်တၢ်ကျဲလၢ ကျိဖးဒိၣ်လီၤတဲာ်ကန့ၣ်သ့ၣ်န့ၣ်ယါ, ပှၤဒူၣ်န့ၣ်လီၤဂာ်လၢတၢ်တဘၣ်နီတမံၤဘၣ်လီၤ, အလဲၤက့ၤဒ်သိး normal လီၤနီၤ, ပှၤဆ့ၣ်နီၤအီၣ်ဒၣ်လီၤ, ပှၤ ပှၤဆ့ၣ်နီၤအီၣ်ဒၣ်နီၤ ကျိချံဖးဒိၣ်လီၤတဲာ်ဖဲန့ၣ်လီၤတဲာ်လီၤ. ယတၢ်ဆိကမိၣ်န့ၣ်မ့ၢ်နီၤ ပှၤတၢ်လၢပှၤကညီနီၤ စံးတၢ်န့ၣ် ပှၤဟီၣ်ခိၣ်ဖိန့ၣ်ယါနီၤ တၢ်လီၢ်တၢ်ကျဲလၢပအိၣ်ဘၣ်အဖီခိၣ်န့ၣ် ပဒီပသးလီၤမ့ၢ်နီၤ. အဒိလၢညါန့ၣ် ပအိၣ်လၢဒဲကဝီၤခါမ့ၢ်ဧါနီၤ ပလဲၤထီၣ်တၢ်ဟးလီၢ်နီၤ တၢ်ဟးလီၢ်ဖုဖုဖိခံသူဖိ ပဆ့ၣ်နီၤကန့ၣ်သ့ၣ်နီၤ ပအ့ၣ်ဆါသ့မ့ၢ်ဧါနီၤ ပအီၣ်လၢအဝဲန့ၣ် ညၣ်အုၣ်နီၤ ပဲဒီးဟုသၣ်ဒီးအဝဲန့ၣ်သိန့ၣ် ပအီၣ်သ့နီၤ. ဆိကမိၣ်စၢ်ကွၢ်ခဲအံၤ ပဟဲအိၣ်လၢအမဲရကၤန့ၣ် ပတၢ်အိၣ်မူဆီတလဲညီ ပမ့ၢ်က့ၤအိၣ်က့ၤကန့ၣ်အီၤန့ၣ် တညီလၢၤဘၣ်မ့ၢ်ဧါ. ဘၣ်ဆၣ်ဒီးဖဲလၢပအိၣ်ဖဲန့ၣ်အခါန့ၣ် ပအိၣ်သ့လီၤမ့ၢ်နီၤ. ယအဲၣ်ဒိးစံးတၢ်န့ၣ်နီၤ ကွၢ်လၢတၢ်လီၢ်လၢပအိၣ်အလီၢ်န့ၣ်နီၤ ကစၢ်ယွၤဒၣ်ဝဲန့ၣ် ဟ့ၣ်ဝဲဒၣ်ပှၤတၢ်သ့တၢ်ဘၣ်တခါလၢပဒီပသးသ့မ့ၢ်နီၤ. အဃိန့ၣ် ယဆိကမိၣ်ထံထံမ့ၢ်နီၤ အဝဲန့ၣ် ပှၤတၢ်လၢပှၤဟီၣ်ခိၣ်ဖိန့ၣ် ဖးလီၤကမၢကမၣ်နီၤ. Okay, ဂဲၤတဲဝဲဒၣ်လၢအဝဲန့ၣ်ဟီၣ်ခိၣ်ဟူးဝဲဒၣ်နီၤ ဒီပုၢ်ဝဲၢ်နီၤ လၢလါ July 28 သီအနံၤဒၣ်ဝဲန့ၣ်နီၤ ဟီၣ်ခိၣ်ဟူးဖးဒိၣ်နီၤ အ magnitude န့ၣ် 7.1 နီၤ. ကစၢ်ဧၢနီၤ ယကပျးန့ၢ်သုဝဲအံၤ တၢ်ဂီၤဝဲအံၤနီၤ တၢ်သူၣ်ထီၣ်ဝဲအံၤန့ၣ်နီၤ နကွၢ်စၢ်ဝဲဖဲအံၤန့ၣ် လီၤပှီၢ်လီၤကနူၤညါနထံၣ်ဧါနီၤ. အဃိန့ၣ် ဒီပုၢ်ဝဲၢ်ထံကီၢ်ဒ်သိး Japan ထံကီၢ်သ့ၣ်န့ၣ် အဝဲသ့ၣ်အိၣ်ဝဲဒၣ်လၢ Pacific Fire Ring နီၤ. စံးတၢ်န့ၣ် အိၣ်ဝဲဒၣ်လၢအဝဲန့ၣ် ကစၢၢ်မ့ၣ်အူအကဝီၤအလီၢ်ဒၣ်ဝဲနီၤ. အဃိသတးန့ၣ် ကစၢၢ်မ့ၣ်အူပိၢ်ဖးထီၣ်မ့ၢ်ဂ့ၤနီၤ ဟီၣ်ခိၣ်ဟူးမ့ၢ်ဂ့ၤနီၤ ဒ်သိးဘျီခီန့ၣ် ကစၢၢ်မ့ၣ်အူတပိၢ်ဖးထီၣ်နာ်က့ အဝဲသရူးသးသ့ၣ်မတၤသ့ၣ်နီၤ. ဒီးအဝဲသ့ၣ်အိၣ်ဘၣ်ဒၣ်ဒ်သိးတၢ်လၢဟီၣ်ခိၣ်န့ၣ်ယါနီၤ. နမ့ၢ်ကွၢ်လၢတၢ်ဖးဖီန့ၣ် အဒီဖျၢၣ်န့ၣ်မ့ၢ် ပှၤကိးလၢဟီၣ်ခိၣ်ဖျၢၣ်န့ၣ်အဘၣ် ဘၣ်ဆၣ်ဒီးတၢ်လၢဟီၣ်ခိၣ်န့ၣ် ယတၢ်ဆိကမိၣ်ဝဲ နမ့ၢ်ကိးလၢဟီၣ်ခိၣ်ဒီဘ့ၣ်န့ၣ် တကမၣ်စ့ၢ်ကီးဘၣ်. ဘၣ်မနုၤဃိလဲၣ် ပအိၣ်ဝဲဒၣ်တၢ်န့ၣ် အိၣ်ဝဲဒၣ်လၢဟီၣ်ခိၣ်လၢၢ်ဘ့ၣ်ဖးလဲၢ်အလိၤနီၤ. လၢၢ်ဘ့ၣ်ဖးလဲၢ်သ့ၣ်တဖၣ်န့ၣ်နီၤ အဝဲကဲဝဲဒၣ် continental အကဲဝဲဒၣ်ဒ်သိး ကီၢ်မိၢ်ပှၢ်ကန့ၣ်မ့ၢ်နီၤ. လၢၢ်ဘ့ၣ်ဘၣ်မိၢ်ပှၢ်ကန့ၣ် ဘၣ်ဒ်န့ၣ် ထံကီၢ်လၢအအိၣ်ဝဲဒၣ်လၢလၢၢ်ဘ့ၣ်ဘၣ်အဝဲန့ၣ် ဒ်သိးအကဆူကန့ၣ်စ့ၢ်မ့ၢ်နီၤ ဟီၣ်ခိၣ်ဟူးကဲထီၣ်အါမ့ၢ်နီၤ အကဲထီၣ်အါ. အဃိန့ၣ်နီၤ ဟီၣ်ခိၣ်ဟူးဝဲဒၣ်ဖးဒိၣ်ကံနီၤ လၢ Japan ထံကီၢ်ဖဲန့ၣ်န့ၣ် လီၤဘၣ်ဝဲဒၣ်လၢ Kyushu နီၤ. အတဲဝဲဒၣ်လၢ တၢ်သူၣ်ထီၣ်လီၤပှီၢ်ဘျီဒ်န့ၣ် ပှၤအိၣ်တ့ၢ်ဝဲဒၣ်လၢ ပှၤကတံာ်ထီဝဲဒၣ်လၢတၢ်သူၣ်ထီၣ်အပူၤသ့ၣ်နီၤ. ဒီး earthquake နီၤ ဟီၣ်ခိၣ်ဟူးဝဲအံၤန့ၣ်နီၤ အ magnitude ဝဲဒၣ် 7.1 နီၤ တရူးထီၣ်ဝဲဒၣ် Japan ထံကီၢ်နီၤ ကလံၤထံးတပၤနီၤ လၢကီၢ်မိၢ်ပှၢ်လၢတၢ်ကိးဝဲဒၣ်လၢ Kyushu ဖဲန့ၣ်ဒၣ်ဝဲ ဒီးတဲဝဲဒၣ် shopping center နီၤ ပှၤလဲၤပှ့ၤတၢ်အလီၢ်နီၤ shopping center ဒၣ်ဝဲလီၤပှီၢ်ဝဲဒၣ်လၢတနံၤညါအံၤနီၤ Tuesday ဘျီဒ်န့ၣ် ပှၤသံဝဲဒၣ်လၢအဂၤလၢအဆံဒီး ပှၤဘၣ်ဒိဘၣ်ထံးဒီးပှၤလီၤမၢ်အိၣ်ဝဲဒၣ်ဒီဒူၣ်ညါနီၤ. ဒ်န့ၣ်အသိးန့ၣ် ဟီၣ်ခိၣ်မ့ၣ်ဟူးလၢ Japan ထံကီၢ်န့ၣ် တၢ်ဟ့ၣ်ပလီၢ်စ့ၢ်ကီးဝဲဒၣ်လၢ tsunami န့ၣ်လီၤ. Tsunami န့ၣ်မနုၤလဲၣ်, အဝဲန့ၣ် tsunami န့ၣ် စံးတၢ်န့ၣ် ဟီၣ်ခိၣ်မ့ၣ်ဟူးအီၤန့ၣ်နီၤ ထံသ့ၣ်တဖၣ်လၢဖးဒိၣ်သ့ၣ်တဖၣ်နီၤ လီၤဂာ်လၢထံပဲာ်ပူထီၣ်သးကန့ၣ်မ့ၢ်နီၤ ဘျီအဝဲပဲထီၣ်သးမ့ၢ်နီၤ. အဒိနမ့ၢ်အဲၣ်ဒိးသ့ၣ်ညါတၢ်လၢ tsunami န့ၣ်နီၤ နဖၢနုာ်ဝဲဒၣ်ထံလၢအဝဲန့ၣ် ဇလူးမ့ၢ်နီၤ သုကိးကလဲၣ် ကလမး ပှၤကိးလၢ တၢ်လၢကလမးခါန့ၣ် မတၤအကျိာ်လဲၣ် ယတသ့ၣ်ညါဘၣ်နီၤ ပှၤကိးဝဲကန့ၣ်အိၣ်တနီၤနီၤ. အဃိန့ၣ် ဇလူးခါဒ်ပယီၤကျိာ် မ့ၢ်ပှၤညီကိးဝဲဒၣ်ကလဲၣ် သ့ၣ်ညါကဒီးဘၣ်. အဃိန့ၣ် နမၤဒၣ်ဒ်သိးထံဇလူးခါန့ၣ်နီၤ နဖၢနုာ်ထံအီၤ နတရူးဝဲဒၣ်န့ၣ် ထံပဲထီၣ်သးယါန့ၣ်မ့ၢ်နီၤ အလီၤဂာ်ကန့ၣ်လီၤမ့ၢ်နီၤ. အခီပညီစံးတၢ်န့ၣ်နီၤ တၢ်လၢဟီၣ်ခိၣ်ဖျၢၣ်န့ၣ်နီၤ အဝဲန့ၣ် ဟီၣ်ခိၣ်ညၣ်န့ၣ် အိၣ်စှၤဒိၣ်န့ၢ်ဒံးဝဲဒၣ်ထံဒံးနီၤ. အဃိန့ၣ် အဝဲန့ၣ် ထံကီၢ်သ့ၣ်တဖၣ် ကီၢ်မိၢ်ပှၢ်သ့ၣ်တဖၣ်န့ၣ်နီၤ တၢ်အိၣ်ဝးတရံးဝဲဒၣ်လၢပီၣ်လဲၣ်ထံမ့ၢ်ဧါနီၤ. အဃိန့ၣ် ပီၣ်လဲၣ်ထံမ့ၢ်တရူးထီၣ်သး ဟီၣ်ခိၣ်မ့ၣ်ဟူးန့ၣ် အကဲဒ်သိး အတရူးထီၣ်သး အပဲာ်ပိာ်ထီၣ်သးကန့ၣ်ဒီး အကဲ tsunami မ့ၢ်နီၤ. နာ်က့ခီဖျိလၢပီၣ်လဲၣ်ထံအဒိၣ်ယိာ်မ့ၢ်ဧါအဃိန့ၣ် အမ့ၢ်ပဲာ်ပိာ်ထီၣ်သးလူၤဘၢတၢ်ဖးဒိၣ်စံာ်လီၤမ့ၢ်နီၤ. အဝဲန့ၣ် tsunami န့ၣ် ညီညီဖိလီၤနီၤ. တဲသု သုမ့ၢ်ကဲကၠိသရၣ်မုၣ် သုမ့ၢ်ရှဲလံာ်ဒ်သိးယၤန့ၣ် ပှၤကၠိဖိဖျိထီၣ်ခီလ့ၢ်ခီကျီၢ်ခီပနၢ်လၢာ်ကၠီ ယဘၣ်အီလီၤဂာ်လၢထံစဲးနီၤ. Okay နီၤ, အဝဲန့ၣ် အကိးဝဲဒၣ် mall တဖျၢၣ်လၢအမံၤမ့ၢ် Aeon နီၤ, Aeon နီၤ, AEON နီၤ, Aeon Mall Shopping Mall Center တဝဲလၢအအိၣ်ဝဲဒၣ်လၢ Kashima ဝ့ၢ်ဖဲန့ၣ်တဝဲ လီၤပှီၢ်ဝဲဒၣ်နီၤ. ဘျီဒ်န့ၣ် ပှၤကတံာ်ထီဝဲဒၣ်လၢအဖီလာ်ပှဲၤဂၤလဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. ပှၤမၤတၢ်ဖိအဂၤ 20 30 တဝဲ ဟးလီၤမၢ်ဝဲဒၣ်နီၤ. ဘျီဒ်န့ၣ် ပှၤအဂၤသ့ၣ်တဖၣ်န့ၣ် ဘၣ်တၢ်ခူၣ်ထီၣ်က့ၤဝဲဒၣ်အီၤ လၢအဝဲန့ၣ်တၢ်လီၤပှီၢ်အကျါန့ၣ် တၢ်လဲၤဆှၢဝဲဒၣ်အီၤလၢ အဝဲန့ၣ်တၢ်ဆါဟံၣ်လၢအဝဲဒၣ်လၢ Kyoto ဖဲန့ၣ်ဒၣ်ဝဲနီၤ. ဘျီဒ်န့ၣ်နီၤ တဲဒၣ်တၢ်လီၢ်ကဝီၤလၢအ kilometer 900 နီၤ အမံၤလၢ 540 ဖဲန့ၣ်လၢ အဝဲန့ၣ် South West Tokyo မ့ၢ်နီၤ အဝဲန့ၣ် ဘၣ်တံၢ်ဘၣ်ဒွးစ့ၢ်ကီးဝဲဒၣ်နီၤ တၢ်ဟ့ၣ်ပလီၢ်ဝဲဒၣ်လၢ tsunami လၢပှၤလၢအဝဲဒၣ်လၢ အဝဲန့ၣ် Yakushima မ့ၢ်ယတဲကပၤကျိာ်ဒီး တဲတဘၣ်လၢၤဘၣ် 안녕하세요 တၢ်ခါန့ၣ် Korea ကျိာ်နီၤ အဝဲန့ၣ် ありがとう okay အဃိန့ၣ် လၢအဝဲန့ၣ် ဟီၣ်ခိၣ်ဟူးအလီၢ်တကွံာ်တကွီၤဖဲန့ၣ်လီၤမ့ၢ်နီၤ ပမ့ၢ်ဘၣ်တဲလၢအဝဲန့ၣ် အဖုၣ်ဒီးမ့ၢ်နီၤ ပဝဲပှၤကညီမျိုးန့ၣ် ပကၢၣ်နီၤ ပစၢၢ်လိာ်စၢၢ်ညီဒၣ်လဲာ်လဲာ်လီၤနီၤ ဖဲန့ၣ်န့ၣ် တၢ်ဟ့ၣ်ပလီၢ်ဝဲဒၣ်လၢ tsunami ကဲထီၣ်နီၤ အဃိသတးန့ၣ် လီၤပျံၤဖးဒိၣ်ညါနီၤ လၢ Kyoto ဖဲန့ၣ်နီၤ လၢတၢ်ဆါဟံၣ်ဖဲန့ၣ်တဝဲန့ၣ်နီၤ ပှၤဟဲထီၣ်ဝဲဒၣ်တၢ်ဆါဟံၣ်နီၤ ပှၤဟဲဆှၢမ့ၢ်နီၤ လၢအဘၣ်ဒိဘၣ်ထံးန့ၣ် ကိးဝဲဒၣ်လၢ 40 နီၤ ဒီးပှၤဂၤ 50 တဝဲ အဝဲအဂၤ 50 အဘၣ်တၢ်လဲၤဆှၢဒၣ်လၢ Kumamoto City နီၤ ယဖိမုၣ်မ့ၢ်အီၤန့ၣ် ယကကိးန့ၢ်အမံၤလၢ Kumamoto ယဖိဒိၣ်လၢၤဘၣ်ယတဲကြၢးလီၤ Kumamoto နီၤ အဃိန့ၣ် အဝဲန့ၣ်မ့ၢ်ဝဲဒၣ်ဟီၣ်ခိၣ်ဟူးနီၤ ကဲထီၣ်ဝဲဒၣ်လၢကပၤထံကီၢ် အဃိသတးန့ၣ် နထံၣ်ဧါ နမံပၢၢ်ထီၣ် ဒီနံၤနလဲၤနက့ၤ နတဘၣ်ဒိဘၣ်ထံးနီၤ နတဘၣ်ဒီး တၢ်ကီတၢ်ခဲနီတမံၤဘၣ် မ့ၢ်ဧါ အံၤန့ၣ် မုၢ်ဟါလံနီၤ နကမံ နကကသါ ခြီၣ်ခြီၣ်ခြီၣ်လီၤ တၢ်အၢတၢ်သီတဟဲဘၣ်နၤနီတမံၤဘၣ် အဝဲန့ၣ်တမ့ၢ်တၢ်ဆိၣ်ဂ့ၤဧါ အဃိသတးန့ၣ် နသးလီဒ်မနုၤလဲၣ် နကိၢ်တၢ်ဂီၤဒၣ်မနုၤလဲၣ်နီၤ နသးလီက့ဒီဒူၣ်ဒီထၢ နသံနက့ၤဝံတန့ၢ်ဘၣ် နသးလီဟံၣ်ဒိၣ်ကျိၤသွါထဲလဲၣ်ထဲလဲၣ်န့ၣ် နမံတဝါက့ၤဘၣ်နီၤ ယဲယဟံၣ်ဖျၢၣ်အံၤန့ၣ် ယကစၢ်ဒၢးခါအံၤဖးလၢကံစ့ၢ်ကီးလီၤနီၤ အဝဲန့ၣ် okay အဃိန့ၣ် ဟီၣ်ခိၣ်ဟူးဝဲဒၣ်လၢ အဝဲန့ၣ်ကပၤထံကီၢ်ဖဲန့ၣ်ဒၣ်ဝဲနီၤ အဝဲန့ၣ် လၢ 2011 ဖဲန့ၣ်ယါ ဟီၣ်ခိၣ်ဟူးဖးဒိၣ်လၢ Fukushima ဖဲန့ၣ်န့ၣ် ပှၤသံဝဲဒၣ်လၢ 180,000 ညါနီၤ အဃိန့ၣ် ပှၤကပၤထံကီၢ်ဝဲအံၤန့ၣ် ဖးလီၤပျံၤညါနီၤ အဝဲသ့ၣ်တၢ်ထံကီၢ်အိၣ်သူၣ်လီၤသးလၢ အိၣ်သူၣ်လီၤသးလၢအဝဲန့ၣ် ကစၢၢ်မ့ၣ်အူကွီၢ်နီၤ ဒီးအိၣ်သူၣ်လီၤသးလၢအဝဲန့ၣ် Pacific Rim ကန့ၣ် ဟီၣ်ခိၣ်ဟူးကဲထီၣ်ဝဲဒၣ်သပှၢ်တၢၢ်လီၤနီၤ sorry okay ကဲအဂၤတမံၤန့ၣ်နီၤ တၢ်စံးဝဲဒၣ်နီၤ လၢကၠီၣ်တဲာ်ကီၢ်ဒၣ်ဝဲန့ၣ် ဒိကနၣ်ဒိကနၣ်နီၤ ခဲကသုမ့ၢ်က့ၤလၢကၠီၣ်တဲာ်ကီၢ်န့ၣ် ပလီၢ်သ့ၣ်သးနီၤ လၢကၠီၣ်တဲာ်ကီၢ်ဒၣ်ဝဲန့ၣ်နီၤ လီၤဆီဒၣ်တၢ်လၢကံၢ်မဲဖဲန့ၣ်ဒၣ်ဝဲန့ၣ် ပှၤဘၣ်ဝဲဒၣ် HIV နီၤ ပှၤဘၣ်ဝဲဒၣ်တၢ်ဆါအၢဒၣ်ဝဲန့ၣ် အါထီၣ်ဝဲဒၣ်လၢ 700 ညါနီၤ ဒီးန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ထဲလီၤလၢ ချင်းမိုင် နီၤ အဝဲန့ၣ်ကံၢ်မဲလီၢ်ကဝီၤဖဲန့ၣ်လဲၣ်န့ၣ်နီၤ တၢ်ဆါလၢအမ့ၢ်ဒၣ် AIDS နီၤ HIV နီၤ အဝဲန့ၣ် အါထီၣ်အါထီၣ်ဝဲဒၣ်အဃိန့ၣ်နီၤ ဆူၣ်ချ့ပှၤဘၣ်မူဘၣ်ဒါလၢကၠီၣ်တဲာ်ကီၢ်ဒၣ်ဝဲန့ၣ် ဟ့ၣ်ပလီၢ်ဝဲဒၣ်နီၤ အဃိန့ၣ်ဒီပုၢ်ဝဲၢ်နီၤ သုက့ၤလီၤလၢယိၤကီၢ်န့ၣ် ပလီၢ်သ့ၣ်သးနီၤ သ့ၣ်ညါလံာ်တဘိန့ၣ် ဟးခွဲးခွါကြီတၢ်တဂ့ၤ okay ဖျီၣ်ဒီးတၢ်ဖျီၣ်ဝဲဒၣ်တကွံာ်သး okay ယတဲန့ၣ်သုနၢ်ပၢၢ်မ့ၢ်ဧါနီၤ အဃိန့ၣ် လၢချင်းမိုင်ဖဲန့ၣ်တဲဝဲန့ၣ် တနံၣ်တဝဲန့ၣ်နီၤ တနံၣ်နီၤ တနံၣ်တဝဲန့ၣ် ပှၤဘၣ်ဝဲဒၣ် HIV န့ၣ် အါထီၣ်ဝဲဒၣ် 700 ညါနီၤ အဃိသတးန့ၣ် ခဲခဲအံၤန့ၣ် လၢချင်းမိုင်နီၤ ကံၢ်မဲတဝဲန့ၣ် ပှၤဘၣ်ဝဲဒၣ် HIV တဝဲန့ၣ် လၢဘၣ်တၢ်မၤနီၣ်မၤဃါသ့ၣ်ညါန့ၣ် အိၣ်ဝဲဒၣ် 23900 နီၤ အဃိသတးန့ၣ် ပလီၢ်သးနီၤ အဝဲန့ၣ်တဘၣ်ဆိကမိၣ်လၢ ပှၤကညီကဒဲကဒဲလီၤ ပသ့ၣ်ညါလိာ်သးလီၤနီၤ ကန့ၣ်တဂ့ၤနီၤ တၢ်ပလီၢ်ဂ့ၤန့ၣ်တၢ်အူနီၤ အဃိန့ၣ် အဝဲန့ၣ် ဟ့ၣ်ပလီၢ်လီၤမးနီၤ ဘျီန့ၣ် တဲဝဲဒၣ်လၢ တၢ်ဘၣ်ကူဘၣ်ဂာ်ဝဲအံၤန့ၣ်နီၤ အဘၣ်ဝဲဒၣ်ပှၤခဲလၢာ်ခဲဆ့လီၤ အပတီၢ်ခဲလၢာ်လီၤနီၤ စံးတၢ်န့ၣ်လၢ HIV ဟဲထီၣ်သီခါန့ၣ် ပှၤကွၢ်တလီၤဒ်သိးပှၤလၢ အမၤတၢ်လၢအဒိဆါလီၤအီၣ်သးသ့ၣ်မတၤသ့ၣ်နီၤ ပှၤလၢအဖှီၣ်သ့ၣ်မတၤသ့ၣ်မ့ၢ်နီၤ အါတက့ၢ်အဝဲသ့ၣ်ဘၣ်မ့ၢ်နီၤ နာ်က့ခဲအံၤန့ၣ် အဘၣ်ဝဲဒၣ်ခဲလၢာ်လီၤနီၤ ယတၢ်ဆိကမိၣ်န့ၣ် ပှၤသ့ၣ်တဖၣ်အံၤန့ၣ် တပလီၢ်ဝဲဒၣ်အသးဘၣ်မ့ၢ်နီၤ အဃိန့ၣ် တဲဝဲဒၣ်လၢ ပှၤဘၣ်ဝဲဒၣ် HIV အနီၣ်ဂံၢ်အါထီၣ်ဝဲဒၣ် ချ့ဝဲဒၣ်လၢ ပှၤ 14 နံၣ်ဒီး ပှၤ 15 နံၣ်ဒီး 24 နံၣ် အဘၢၣ်စၢၤမ့ၢ်နီၤ ပှၤ 15 နံၣ်ဒီး 24 နံၣ်အဘၢၣ်စၢၤတဝဲနီၤ အဃိသတးန့ၣ် အဝဲန့ၣ် မ့မ့ၢ်ဒၣ်လၢ ကံၢ်မဲဖဲန့ၣ်အီၤဒ်န့ၣ် ပှၤ 25 နံၣ်ဒီး 49 နံၣ်အဘၢၣ်စၢၤတဝဲနီၤ. အဃိန့ၣ် တၢ်ပလီၢ်ဂ့ၤန့ၣ် တၢ်အူမ့ၢ်နီၤ, ကသံၣ်လၢ HIV အကသံၣ်န့ၣ်အိၣ်နီၤ, ဒ်သိးနအီဒီးနမူသ့လီၤ, တအၢဒ်သိးလၢဟဲပၢၢ်ထီၣ်လၢအခီၣ်ထံးဘၣ်နီၤ, ဘၣ်ဆၣ်ဒီးဘၣ်ကူဘၣ်ဂာ် နမ့ၢ်ဒိးန့ၢ်ဘၣ်လံအီၤဒ်န့ၣ် တလီၤမၢ်လၢၤဘၣ်နီၤ, okay. အဃိန့ၣ် တၢ်လၢ HIV န့ၣ် နမ့ၢ်န့ၢ်ဘၣ်န့ၣ် အတလီၤမၢ်ဘၣ်. နာ်က့ ကသံၣ်ကသီလၢနအီဒီးန control အတၢ်န့ၣ်ဒ်အိၣ်ဝဲဒၣ်, ဒ်လဲၣ်ဂ့ၤသ့ၣ်န့ၣ်နီၤ, တၢ်ပလီၢ်ဂ့ၤန့ၣ်တၢ်အူလီၤနီၤ, ဒီပုၢ်ဝဲၢ်နီၤ, တမ့ၢ်ထဲလၢ HIV ဘၣ်နီၤ, တၢ်မံဃုာ်အိၣ်ဃုာ်တဝဲန့ၣ် အိၣ်ဒီးတၢ်ဆူးတၢ်ဆါအဂၤလၢဘၣ်ကူဘၣ်ဂာ်အိၣ်နီၤ, ဘၣ်ဆၣ်ဒီးတမ့ၢ်လၢတၢ်မဲာ်ဆှးလီၤဘၣ်နီၤ, ပကဘၣ်တဲ ပကဘၣ် educate လိာ်သးနီၤ, ပကဘၣ်ဒုးသ့ၣ်ညါလိာ်သးနီၤ, မ့ၢ်ဧါ, ဟီၣ်ခိၣ်ဖိအန့ဆၢၣ်လၢတၢ်မံဃုာ်အိၣ်ဃုာ်န့ၣ်မ့ၢ်ဒၣ် ဟီၣ်ခိၣ်ဖိအန့ဆၢၣ်လီၤ, ဘၣ်ဆၣ်ဒီးပဘၣ်သူဝဲဒၣ်တၢ်ဒီသဒၢသ့ၣ်, ပဘၣ်ဟး share ဝဲဒၣ်နီၤ, အဝဲန့ၣ်တၢ်တလၢခၢၣ်သ့ၣ်နီၤ, နမၤသၢဂၤလွံၢ်ဂၤယဲၢ်ဂၤဃုဂၤဒီး တဘၣ်အၢသံနီၤ, တဘျီတဂၤန့ၣ်ဘၣ်လံ, okay. Okay. က့ next နီၤ, အဝဲန့ၣ်ပှၤယိၤကီၢ်ဖိတဂၤတဲအဟးလီၤမၢ်ဝဲဒၣ်လၢ Georgia နီၤ, Georgia တမ့ၢ်လၢ Georgia State ဘၣ်နီၤ, Georgia လၢထံကီၢ် Georgia တဝဲနီၤ, အဝဲန့ၣ် ပှၤကၠီၣ်တဲာ်အဝဲန့ၣ် အကဲဝဲဒၣ် ပှၤမၤ social media က့မ့ၢ်နီၤ, ယတၢ်ဆိကမိၣ်န့ၣ် အဝဲန့ၣ် အကဲဒၣ်ပှၤမၤ social media က့, ဘျီဒ်န့ၣ် အလဲၤဟးဝဲဒၣ်လၢ Georgia ထံကီၢ်န့ၣ်, Georgia ထံကီၢ်န့ၣ်မ့ၢ်နီၤ ယဘၣ်သးလဲၤဟးတဘျီက့နီၤ, အအိၣ်ဝဲဒၣ်လၢ East Europe နီၤ, ယဆိကမိၣ်န့ၣ် အအိၣ်ဘူးဝဲဒၣ်လၢ Germany, Russia ဖဲန့ၣ်တပၤမ့ၢ်နီၤ. အဃိန့ၣ် ဖဲအံၤန့ၣ် အတဲဝဲဒၣ်လၢ အဟံၣ်ဖိဃီဖိတဝဲန့ၣ်နီၤ ဃ့ဝဲဒၣ်တၢ်မၤစၢၤနီၤ, တဲဒၣ် family appeals for help finding Thai travel YouTuber နီၤ, အကဲဝဲဒၣ် YouTuber မ့ၢ်နီၤ, ဘျီဒ်န့ၣ် တဲဝဲဒၣ်လၢ အ subscriber အိၣ်ဒီဒူၣ်နီၤ, အ subscriber အိၣ်ဝဲဒၣ် 2.5 million ညါက့နီၤ, ဘျီဒ်န့ၣ် အတဲဝဲဒၣ်လၢအဟံၣ်ဖိဃီဖိဆဲးကျၢအီၤတန့ၢ်ဘၣ်အိၣ် 2 နွံလံ, 2 နွံခါဒ်အါတလၢကီးဒီပုၢ်ဝဲၢ်နီၤ, ဘၣ်မနုၤဃိလဲၣ် ယလဲၤဟးလၢ Europe န့ၣ် ယ internet တန့ၢ် ဘၣ်လီၤဘၣ်စးဘၣ်နာ်က့ၤသ့ၣ်န့ၣ် ဒ်သိး အလီၤမၢ်တပျၢ်ပျၢ်နာ်က့ၤ နမ့ၢ်လဲၤအီၣ်ဒၣ် နလဲၤလၢ site သ့ၣ်န့ၣ်နီၤ, internet အိၣ်လီၤမ့ၢ်နီၤ, ဆဲးကျၢတန့ၢ် 2 နွံဘၣ်ဒီးလီၤဘၣ်ယိၣ်ဝဲဒၣ်မ့ၢ်နီၤ, အဃိသတးန့ၣ် အဟံၣ်ဖိဃီဖိတဝဲန့ၣ်နီၤ ဃ့ကညးဝဲဒၣ်လၢပှၤကမၤစၢၤဃုစၢၤကန့ၣ်မ့ၢ်နီၤ, ဒီးဒ်န့ၣ် his brother posted the appeal through Facebook account နီၤ, အဝဲန့ၣ် အကၠီနာ်က့ၤသ့ၣ်န့ၣ်နီၤ post လီၤဝဲဒၣ်လၢ Facebook မ့ၢ်နီၤ အဝဲဟးလီၤမၢ်ဝဲဒၣ်နီၤ, တဲဒၣ်နဟးထီၣ်က့ၤလီၤနာ်က့ၤ နဘၣ်ပလီၢ်သးက့နီၤ, မုၢ်ဂီၤကဲနာ်က့ၤသ့ၣ်န့ၣ် ထံၣ်ဝဲဒၣ်တၢ်ကစီၣ်တခါလၢ ကၠီၣ်တဲာ်ပလဲတဝဲန့ၣ်နီၤ, လဲၤမၤထူၣ်ဖျဲးထီၣ်က့ၤဝဲဒၣ် ပှၤကီၤလၤသူလၢအလဲၤဟးဝဲဒၣ်လၢ ကၠီၣ်တဲာ်ကီၢ်နီၤ, လၢဘီကီၢ်ဟီၣ်လၢဖဲလဲၣ်တတီၤလဲၣ် ဒ်သိးပှၤဖီၣ်ဝဲဒၣ်အဝဲသ့ၣ်နီၤ, ပှၤမၤနးဝဲဒၣ်အဝဲသ့ၣ်ယဲၢ်သီအတီၢ်ပူၤနီၤ, ပှၤဃ့ဝဲဒၣ်စ့နီၤ, ဒ်သိးပှၤဃ့ဆူၣ်ဝဲဒၣ်စ့ကန့ၣ်မ့ၢ်နီၤ, ပှၤဖီၣ်ပှၤကိးလၢ ပြန်ပေးဆွဲ မ့ၢ်နီၤ, kidnap မ့ၢ်နီၤ, အဝဲန့ၣ် ပြန်ပေးဆွဲ ကန့ၣ်မ့ၢ်နီၤ, ဒီးကၠီၣ်တဲာ်ပလဲလဲၤမၤစၢၤဝဲဒၣ် နာ်က့ ပှၤမ့ၢ်တၢ်မ့ၢ်တုၤလဲၣ်တမ့ၢ်တုၤလဲၣ်သ့ၣ်ညါဘၣ်, ပှၤတနီၤနီၤန့ၣ်တဲဒၣ်လၢ တၢ်ကက့ၤလၢထံကီၢ်အစ့တအိၣ်ဘၣ်အဃိန့ၣ် မၤအီၣ်ဝဲဒၣ်စ့မနုၤမတၤသ့ၣ်နီၤ. ဟ့ၣ် လၢခံကတၢၢ်တခါန့ၣ် Minnesota နီၤ, ကဲ အဝဲန့ၣ်နီၤ Minnesota ဝဲအံၤန့ၣ်နီၤ အမံၤဟူသၣ်ဖျါဝဲဒၣ်လၢ တၢ်လံၣ်အီၣ်လီဝဲဒၣ်ပဒိၣ်စ့သ့ၣ်မတၤသ့ၣ်နီၤ, တုၤလၢခဲအံၤန့ၣ် အိၣ်ဒီဒူၣ်ဒံးနီၤ, ပှၤတဂၤအံၤမတၤလဲၣ်သုသ့ၣ်ညါ, အဝဲအံၤန့ၣ် ကဲဝဲဒၣ် Saint Paul အဝ့ၢ်ခိၣ်နီၤ, Saint Paul Mayor အမံၤမ့ၢ်ဒၣ် Keliher နီၤ, အကဲဒၣ်မိၢ် ဒီးဘၣ်တၢ်ဃုထၢထီၣ်ဝဲဒၣ်တနံၤညါအံၤ okay နီၤ, ဘျီဒ်န့ၣ် အဝဲအမံၤထီၣ်ဝဲဒၣ်အိၣ်ခံဘျီလံနီၤ, အမံၤထီၣ်ဝဲဒၣ်တၢတဘျီန့ၣ်နီၤ, အကဲဝဲဒၣ် အဝဲန့ၣ် မိၢ်မုၣ်လီၤ အဝဲန့ၣ် မိၢ်မုၣ်လၢအဂၤတဂၤလီၤနီၤ, accuse ဝဲဒၣ်မ့ၢ်နီၤ, ဝဲန့ၣ် ဘီယီၤဒ့ မိၢ်မုၣ်လၢအဂၤတဂၤလီၤ တဲဝဲဒၣ်လၢဒ်သိး အတၢ်မၤတံာ်တာ်မ့ၢ်နီၤ harass အီၤနီၤ, ဒ်သိး မၤတံာ်တာ်ဝဲဒၣ်အီၤနီၤ, ဘၣ်ဃးဝဲဒၣ်လၢ အကဲဝဲဒၣ်ကအံၤမ့ၢ်နီၤ, မိၢ်မုၣ်တဂၤန့ၣ် အဲၣ်ဘၢလိာ်ဝဲဒၣ်သးဒီး DFL နီၤ, ပှၤလၢအကဲဒၣ် Democrat Party member တဂၤလၢ Woodbury တဝဲ, ဒီးပှၤတဂၤန့ၣ် အမါအိၣ်, ဒီးအံၤတၢ်ဆိကမိၣ်န့ၣ် Keliher လဲၤတဲအီၤကလဲၣ်ကလဲၣ်သ့ၣ်ညါဘၣ်နီၤ, ဘၣ်ဆၣ်ဒီး စံၣ်ညီၣ် ပှၤဃိထံသ့ၣ်ညါဒီး ပှၤကွၢ်ဒီး ပှၤတဲဒၣ်လၢကလံၤဟဲအတၢ်ကမၤတအိၣ်ဘၣ်. နာ်က့မၢမုၢ်တဂၤန့ၣ် တဲဒၣ်ဒ်သိးအတၢ် မၤတံာ်တာ်သးမ့ၢ်နီၤ harass မ့ၢ်နီၤ ဒ်သိးကဆှၢန့ၢ်အီၤ message ဧါ ကတဲဝဲဒၣ်အီၤလၢနဘၣ်ထွဲဒီးတၢ်ပိာ်ခွါအကဲအံၤကဲအံၤဧါ ကန့ၣ်မ့ၢ်အီၤတသ့ၣ်ညါဘၣ်နီၤ. ခဲအံၤတဘျီကဒီးအမံၤထီၣ်ကဒီးနီၤ အမံၤထီၣ်အီၤဒ်န့ၣ်နီၤ ပလံးအခိၣ်ဒိၣ်နီၤ အဝဲအံၤဘျီန့ၣ်နီၤ အဝဲန့ၣ် Saint Paul Police Chief Axel Henry ဒၣ်ဝဲန့ၣ်နီၤ အဝဲန့ၣ်တီထီၣ်ဝဲဒၣ် formal complaint နီၤ တီထီၣ်ဝဲဒၣ်နီၤ အဝဲန့ၣ် complaint အဝဲန့ၣ်တဲဒၣ်လၢ Mayor Khalil ဒၣ်ဝဲန့ၣ်နီၤ ကတိၤဝဲဒၣ်တၢ်ကတိၤလၢအတကြၢးတဘၣ်ဝဲဒၣ်လၢအဖီခိၣ်ဒၣ်ဝဲနီၤ ဒီးအိၣ်ဝဲဒၣ်ဒီး text message နီၤ အတဲဒၣ်ဘၣ်ဃးလၢတၢ်ဒံးဘိအဂ့ၢ်မနုၤမတၤ တၢ်တခါအံၤလၢကလၤဝါကျိာ် ယရှဲပၠးတဘၣ်နီၤ နာ်က့အတဲဒၣ် တၢ်ပံၤပံၤတဘိန့ၣ်အဂ့ၢ်မ့ၢ်နီၤ အဃိန့ၣ် ဒီပုၢ်ဝဲၢ် တၢ်လၢအမဲရကၤဝဲအံၤန့ၣ်နီၤ တၢ်ဖံးတၢ်မၤလီၢ်ဒၣ်လဲာ်န့ၣ် နဘၣ်ပလီၢ်သးလီၤနီၤ. အဝဲန့ၣ် ဒ်သိးနတၢ်စံးတၢ်ကတိၤလၢနဆိကမိၣ်လၢနလိၣ်လ့တၢ်နီၤ ပှၤဟံးန့ၢ်လၢဘၣ်ပှၤတမုာ်တလၤဘၣ်မ့ၢ်နီၤ ကဲထီၣ်ဝဲဒၣ် harassment သ့နီၤ. ဒ်လၢတၢ်မၤလီၢ်သ့ၣ် သုကွၢ်ဝဲဒၣ် ပှၤလၢသုမၤသကိးတၢ်မ့တမုာ်ဘၣ် မ့ၢ်ကဲ Somalia မ့ၢ်ကဲ Spanish ဧါမတၤန့ၣ်နီၤ ပလီၢ်သးလၢသုတၢ်စံးတၢ်ကတိၤနီၤ ဘၣ်မနုၤဃိလဲၣ် သုမ့မ့ၢ်ဒၣ်လဲာ် အဝဲသ့ၣ်တၢ်ကမၣ်ဒၣ်လဲာ် သုစံးတၢ်ကတိၤတၢ်မ့ၢ်တဘၣ်လီၢ်ဘၣ်စး မ့ၢ်ဖျါဝဲဒၣ်လၢဒ်သိး race ဧါမနုၤမတၤ harassment န့ၣ် ပှၤနီၣ်ဟးထီၣ်နၤလၢတၢ်မၤဒၣ်လဲာ်မ့ၢ်နီၤ. အဃိန့ၣ် နာ်က့ mayor တဂၤန့ၣ် အမံၤထီၣ်ဝဲဒၣ်အသီတဘျီ ဒ်တဘျီညါအံၤန့ၣ်လၢ ပလံးအခိၣ်နီၤ ပလံး Saint Paul ပလံးအခိၣ်ဒိၣ်တဝဲန့ၣ် တီထီၣ်ဝဲဒၣ် complaint လၢဒ်သိးအဝဲတဝဲန့ၣ်နီၤ text ဝဲဒၣ် message လၢအတမုာ်တလၤဘၣ်မ့ၢ်နီၤ. အဃိန့ၣ် အဝဲန့ၣ်တီထီၣ်ဝဲဒၣ် complaint အဃိန့ၣ် ပကကွၢ်စးကွၢ်နီၤ အဝဲန့ၣ် ယလဲၤကွၢ်ဝဲဒၣ်လၢ comment အီၤဒ်န့ၣ် မိၢ်သ့ၣ်တဖၣ်ဒ်န့ၣ် တဲဒၣ်လၢ ပှၤမံၤမ့ၢ်ဟူသၣ်ဖျါ ပှၤလီၢ်ပှၤလၤမ့ၢ်ထီၣ်န့ၣ် ပှၤသးဟ့အီၤအိၣ်လီၤစဲးကဘၣ်နီၤ. အမ့ၢ်က့ ဘၣ်ဆၣ်ဒီးယဆိကမိၣ်န့ၣ် နကဲဝဲဒၣ်လၢ mayor တဂၤန့ၣ်နီၤ အဝဲန့ၣ် န text message ဒၣ်လဲာ်န့ၣ် နဘၣ်ပလီၢ်သးမ့ၢ်နီၤ. ဘၣ်မနုၤဃိလဲၣ် နတဲကြီတၢ်တသ့ဘၣ် နကတိၤကြီတၢ်တသ့ဘၣ်နီၤ. နတဘၣ်ဆိကမိၣ်လၢ အိ နအိၣ်လၢပှၤဖီခိၣ် နကဲတၢ်စိကမီၤ နတဲဖဲနသးတဲတဲသ့ဘၣ်နီၤ. ဘၣ်မနုၤဃိလဲၣ် ပှၤ file ဝဲဒၣ် complaints နီၤ ဒီးအဝဲန့ၣ် ဘၣ်တၢ်ဃိထံသ့ၣ်ညါနၤ ဒီးဘၣ်တၢ် ပတဲတၢ်လဲၣ်နီၤ ဘၣ်တၢ်ဟံးဃ့ၢ်ဝီနၤသ့စ့ၢ်ကီးလီၤမ့ၢ်ထံၣ်ဧါနီၤ. အဃိန့ၣ် အဃိသတးန့ၣ် အဝဲသတးန့ၣ် မ့ၢ်ဝဲဒၣ်စဲးလီၤနီၤ. Okay ဒီးခဲခဲအံၤန့ၣ် သုကမံလဲၣ်လံဧါ. ယမဲာ်ချံဂီၤထံၣ်ဧါနီၤ ယမဲာ်ချံဂီၤကဲကဲ ကဲသး ယကဲပှၤအီသံးဖိအဃိသတးန့ၣ် အတဲကြီလီၤ. Okay ဒီပုၢ်ဝဲၢ်နီၤ ယမ့ၢ်တဲသုဒီနၤဒီး ယတဲကဲလီၤ ဘၣ်ဆၣ်ဒီး သုဘၣ်မံဘၣ်ဂဲၤဒံး ယမ့ၢ်တဲဒၣ်ဒီနၤခဲကနံၣ်န့ၣ် သုတ့ဒံးသ့ဖိတချုးဘၣ်နီၤ. ပပှၤကညီအနီၣ်ဂံၢ်ကစှၤလီၤဘၣ်ဖုဂၤအဃိန့ၣ် သုမူသုဒါအိၣ်ဝဲဒၣ်ကိးဂၤဒဲး ဘၣ်မနုၤဃိလဲၣ်ခဲအံၤန့ၣ် ပကိးအါထီၣ်ပှၤလၢဒဲကဝီၤတန့ၢ်လၢၤဘၣ်မ့ၢ်ဧါ. အဃိန့ၣ် သုမူသုဒါအိၣ်ဝဲဒၣ်လၢသုဘၣ်တ့အါထီၣ်ဖိ okay အဃိန့ၣ် ကနၣ်တၢ်ကစီၣ်ပှဲၤအံၤဘၣ်လံနီၤ. က့ၤလၢသုဖိသုဝၤခီၣ်ထံးနီၤ ဖူလဲလီၤသကွံတၢ်ဖိတၢ်ဖိနီၤ မ့ၢ်က့ၤတ့ဖိ okay ကဲ ပှၤကတဲသရၣ်မုၣ်တဂၤအံၤပျုၢ်လံနီၤ မ့ၢ်အတဲအမူၤနီၢ် အတဲအဘျၣ်နီၤ တဘျီခီန့ၣ် ယတဲလီၤနံၤဒၣ်အါတလၢ ယမ့ၢ်တဲအနီၢ်ကီၢ်န့ၣ် ပှၤတနာ်လၢၤဘၣ်နီၤ. Okay နီၤ တၢ်ဘျုးကိးဂၤဒဲးလီၤနီၤ နၤလၢအဂ့ၤနီၤ ပထံၣ်လိာ်သးလၢခဲမုၢ်ဆ့ၣ်နီၤ. Okay ကဲ မံမုာ်မုာ် နၤမုာ်မုာ်ကိးဂၤဒဲးနီၤ လၢ Facebook သ့ၣ်တဖၣ် bye bye. Okay, okay, okay. ကဲ ဒီပုၢ်ဝဲၢ်လၢ YouTube သ့ၣ်တဖၣ် တၢ်ဘျုးကိးဒံနီၢ်ဂၤဒဲးလီၤနီၤ ယွၤဆိၣ်ဂ့ၤသုကိးဂၤဒဲးနီၤ. Yes, Israel is choosing people နီၤ အံၣ်စရ့လးန့ၣ် ပှၤဃုထၢဖိန့ၣ် ပှၤကျဲးစၢးမၤအီၤဒ်လဲၣ်ဒ်လဲၣ်နာ်က့ လီၤမၢ်တသ့ဘၣ်နီၤ မ့ၢ်တဘၣ်ကစၢ်ယွၤအသးန့ၣ်ယါ တၢ်မနုၤမးကဲထီၣ်တသ့ဘၣ်. Okay အဃိန့ၣ် နၤလၢအဂ့ၤကိးဂၤဒဲး ပထံၣ်လိာ်သးခဲမုၢ်ဆ့ၣ် okay တၢ်ဘျုး.